Hello, hello, hello ကိးဂၤဒဲး. အဝဲန့ၣ်တနံၤညါအံၤန့ၣ်နီၤ ယတဲလၢယကဟ့ၣ်ခီဟ့ၣ်နီၤသုဘၣ်ဃးလၢကစၢ်ယွၤကလုၢ်ကထါနီၤ လံာ်စီဆှံတစဲးတမှဲ မ့ၢ်လၢအကဲဝဲဒၣ်အဝဲန့ၣ် Palm Sunday မ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် ကဲဝဲဒၣ် Palm Sunday န့ၣ် လၢပအိၣ်လၢပထံပကီၢ်န့ၣ် ပညီနုၢ်န့ၣ် ပကိးဝဲဒၣ်လၢထီလာ်မုၢ်နံၤမ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် အကဲဝဲဒၣ်ထီလာ်မုၢ်နံၤနီၤ. ထီလာ်မုၢ်နံၤန့ၣ်နီၤ ကဲဝဲဒၣ်အဝဲန့ၣ် မုၢ်နံၤမနုၤလဲၣ်န့ၣ်နီၤ ပကကွၢ်စၢ်ဝဲနီၤ. အဝဲန့ၣ်ထီလာ်မုၢ်နံၤန့ၣ် ကဲဝဲဒၣ် မုၢ်နံၤနီၤ အခီၣ်ထံးတနံၤလၢတချုးဝဲဒၣ်လၢ မုၢ်နံၤအခီၣ်ထံးတနံၤ ကဲဝဲဒၣ်မုၢ်တနံၤလၢ ကစၢ်ခရံာ်လဲၤနုာ်လၢအဝဲန့ၣ်ယရူၤၡလ့ၣ်နီၤ. ကစၢ်ခရံာ်လဲၤနုာ်ဝဲဒၣ်လၢဝ့ၢ်ယရူၤၡလ့ၣ် ဒ်စီၤပၤတဂၤအသိးနီၤ. အဃိသတးန့ၣ် ပကမၤလိသကိးဝဲဒၣ်လံာ်စီဆှံ ဒီးတၢ်ဟ့ၣ်ဂံၢ်ဘါ ဒီးတၢ်လၢအဝဲန့ၣ် ပှၤဟီၣ်ခိၣ်ဖိဘၣ်ကွၢ်ဆၢၣ်မဲာ်ဝဲ ဒီးအဘၣ်ထွဲလိာ်သးဒီးလံာ်စီဆှံ အတၢ်စံၣ်စိၤတဲစိၤတဖၣ်နီၤ. အဃိသတးန့ၣ် အဆိန့ၣ်နီၤ ယအဲၣ်ဒိးစံးဘျုးဝဲဒၣ်ကစၢ်ယွၤ လၢအပာ်မူပာ်ဂဲၤပဝဲကိးဒံကိးနီၢ်ဂၤဒဲးနီၤ. ပလဲၤခီဖျိဝဲဒၣ်တနံၤဘၣ်တနံၤနီၤ ပမ့ၢ်ဆိကမိၣ်န့ၣ်နီၤ ပအိၣ်ဝဲဒၣ်လၢဒဲကဝီၤပူၤ ဒီးပအိၣ်ဝဲဒၣ်လၢအဝဲန့ၣ် ဒဲကဝီၤပူၤ ပလဲၤခီဖျိဘၣ်တၢ်ကီတၢ်ခဲအါမး တချုးပဟဲတုၤလၢဒဲကဝီၤပူၤနာ်က့နီၤ ပအိၣ်လၢပထံလီၢ်ကီၢ်ပူၤန့ၣ်ယါနီၤ မိၢ်ပၢ်ဒီပုၢ်ဝဲၢ်လၢအသးပှၢ်န့ၢ်ဒံးပှၤစိၤလၢအဘၣ်လဲၤခီဖျိတၢ်ကီတၢ်ခဲနီၤ ဘၣ်ဃ့ၢ်မှံဟးဖျိးသ့ၣ်မတၤသ့ၣ်နီၤ တၢ်တဖၣ်န့ၣ်နီၤ ပသးပ့ၤနီၣ်တသ့ဘၣ်နီၤ. ဒ်န့ၣ်အသိး ပကစၢ်ယွၤဆှၢခီဖျိပှၤစ့ၢ်ကီး ပသးပ့ၤနီၣ်တသ့စ့ၢ်ကီးဘၣ်နီၤ. တုၤလၢအဝဲန့ၣ်မုၢ်မဆါတနံၤ ပဟဲတုၤဘၣ်လၢပှၤထံပှၤကီၢ်လၢပတမံမီၢ်ဘၣ် လၢပတဆိကမိၣ် ပတတိာ်ပာ်ဘၣ်ဘၣ် ဒီးကစၢ်ယွၤဆှၢပှၤနီၤ. ခီဖျိလၢကစၢ်ယွၤန့ၣ် ထီဘိန့ၣ် အဝဲအိၣ်ဒီးတၢ်တိာ်လီၤလၢပတနၢ်ပၢၢ်ဘၣ်. ဒီးကစၢ်ယွၤဆှၢပှၤ ဒီးပဟဲတုၤဝဲဒၣ်လၢထံတဘ့ၣ်ကီၢ်တဘ့ၣ်ဝဲ ဒီးခဲအံၤန့ၣ်နီၤ ဘူးကတၢၢ် မုၢ်မဆါတနံၤန့ၣ် ခဲအံၤန့ၣ် ပကွၢ်ဆၢၣ်မဲာ်ဝဲဒၣ်မနုၤလဲၣ် ပကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါ လၢအအၢအသီတခါလၢအမ့ၢ်ဝဲဒၣ် coronavirus နီၤ. ဒီးလၢဟီၣ်ခိၣ်ဒီဘ့ၣ်နီၤ ဟီၣ်ခိၣ်ဒီဘ့ၣ် ထံကီၢ်အါန့ၢ်ဒံး ဘူးထီၣ်လၢအဘ့ၣ် 200 နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်တမံၤဃီအံၤ ဒီး ပှၤကိးဂၤဒဲးအိၣ်ဒီးတၢ်ပျံၤတၢ်ဖုး ပှၤတနီၤနီၤတဲဝဲဒၣ်လၢမ့ၢ်ဝဲဒၣ်ကစၢ်ယွၤအတၢ်စံၣ်ညီၣ်ပှၤဟီၣ်ခိၣ်ဖိ, ပှၤတနီၤနီၤကတဲဝဲဒၣ်လၢကစၢ်ယွၤအတၢ်ဟဲက့ၤန့ၣ်ဘူးထီၣ်လံနီၤ, ဒီးပှၤတနီၤနီၤကတဲဝဲဒၣ်လၢတၢ်ဝဲအံၤန့ၣ်မ့ၢ်ဝဲဒၣ် တရူး ပဒိၣ်ပပှၢ်ထုးထီၣ်ဝဲတၢ်ဆါတခါအံၤ လၢကမၤဘၣ်ဒိဝဲဒၣ်ဒ်သိးကီၢ်အမဲရကၤသ့ၣ် နာ်က့နီၤ တၢ်တဖၣ်အံၤဟဲလၢကျဲဒ်လဲၣ်ဒ်လဲၣ်န့ၣ် ပတနၢ်ပၢၢ်လီၤတံၢ်လီၤဆဲးဘၣ်. တၢ်လၢပနၢ်ပၢၢ်တမံၤန့ၣ်နီၤ ကစၢ်ယွၤန့ၣ်ထီဘိန့ၣ် အဝဲအိၣ်ဒီးပှၤနီၤ. အဃိသတးန့ၣ် တနံၤညါအံၤန့ၣ် ကဲဝဲဒၣ်အဝဲန့ၣ် Palm Sunday နီၤ ကဲဝဲဒၣ်ထီလာ်မုၢ်နံၤမ့ၢ်ဝဲဒၣ် မုၢ်တနံၤလၢကစၢ်ခရံာ်လဲၤနုာ်ဝဲဒၣ်လၢယရူၤၡလ့ၣ် ဝ့ၢ်ယရူၤၡလ့ၣ် ဒ်အမ့ၢ်ဝဲဒၣ်စီၤပၤ ဒ်အမ့ၢ်ဝဲဒၣ်စီၤပၤတဂၤအသိး အဝဲလဲၤနုာ်ဝဲဒၣ်လၢစီၤပၤအက့ၢ်အဂီၤတဂၤအသိးမ့ၢ်နီၤ. ကစၢ်ခရံာ်ဟဲလီၤလၢဟီၣ်ခိၣ်ချၢနီၤ ဒ်ပှၤစီဆှံတဂၤအသိး ဒ်ကစၢ်ယွၤဆှၢလီၤအသိးနီၤ အဝဲအမိၢ်နီၢ်မၤရံ ဒၢထီၣ်လၢသးစီဆှံ ဒီးအဝဲဟဲလီၤလၢဟီၣ်ခိၣ်ချၢဝဲအံၤန့ၣ်နီၤ တၢ်ပညိၣ်န့ၣ်တမံၤမ့ၢ်ဝဲဒၣ် ကဟဲအုၣ်က့ၤခီၣ်က့ၤဝဲဒၣ်ပှၤတၢ်ဒဲးဘးဖိနီၤ, ကဟဲအုၣ်က့ၤခီၣ်က့ၤပှၤတၢ်ဒဲးဘးဖိ, ဒီးပဝဲကိးဒံကိးနီၢ်ဂၤဒဲးန့ၣ် ပကဲပှၤတၢ်ဒဲးဘးဖိလီၤနီၤ. ပှၤလၢအစီဆှံထဲလဲၣ်ထဲလဲၣ်န့ၣ်နီၤ လၢပကျါန့ၣ်နီၤ ပှၤလၢအဝဲန့ၣ်အစီဆှံဒ်သိးကစၢ်ယွၤန့ၣ် တအိၣ်နီတဂၤဘၣ်. ဘၣ်မနုၤဃိလဲၣ်လၢ ပဟဲအိၣ်ဖျဲၣ်လီၤလံၤလံၤန့ၣ်နီၤ ပှၤဟီၣ်ခိၣ်ဖိအက့ၢ်အဂီၤလၢမ့ၢ်ဝဲဒၣ်တၢ်ဒဲးဘးအချံအသၣ်န့ၣ် ပၣ်ဃုာ်လၢပကျါလံနီၤ. အဃိသတးန့ၣ် ပှၤလၢအပှ့ၤက့ၤပှၤသ့န့ၣ်နီၤ ဟီၣ်ခိၣ်ဖိပှ့ၤက့ၤပှၤတသ့ဘၣ်နီၤ. ပှၤလၢအပှ့ၤက့ၤပှၤသ့န့ၣ်မ့ၢ်ဒၣ်ပှၤစီဆှံလီၤ. မ့ၢ်ဒၣ်အဝဲန့ၣ် ကစၢ်ယွၤသ့လီၤ ပှ့ၤက့ၤပှၤသ့. အဃိသတးန့ၣ် ကစၢ်ယွၤဟ့ၣ်လီၤဝဲဒၣ်အဖိခွါထဲတဂၤလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် လၢကဟဲလီၤအိၣ်လၢပကျါ ဒီးအဝဲန့ၣ်ကဟဲမူဝဲ ဒ်သိးပှၤဟီၣ်ခိၣ်ဖိ အဝဲလဲၤခီဖျိဒ်သိးပှၤဟီၣ်ခိၣ်ဖိတဂၤအသိးနီၤ အိၣ်ဖျဲၣ်လီၤဒ်သိးပှၤဟီၣ်ခိၣ်ဖိ ဒိၣ်ထီၣ်ဒ်သိးပှၤဟီၣ်ခိၣ်ဖိ ကွၢ်ဆၢၣ်မဲာ်ဒၣ်ဒ်သိးပှၤဟီၣ်ခိၣ်ဖိ ဒီး အဝဲအိၣ်မူဝဲလၢပှၤဟီၣ်ခိၣ်ဖိအကျါဒ်သိး ပဝဲကိးဂၤဒဲး ပကထံၣ်ဘၣ်ပလၢၢ်ဘၣ်ဝဲဒၣ်ကစၢ်ယွၤအတၢ်အဲၣ်လၢနီၢ်ခိနီၢ်ခီဒ်န့ၣ်အသိးနီၤ ပကထံၣ်ဘၣ်ဝဲဒၣ်ကစၢ်ယွၤအဲၣ်ဒိးပအိၣ်မူဒ်လဲၣ် ခီဖျိကစၢ်ခရံာ်အတၢ်အိၣ်မူနီၤ. အဃိသတးန့ၣ်နီၤ ယကပျးန့ၢ်သုလၢတၢ်ဂီၤတစဲးဖိနီၤ. သုမ့ၢ်ထံၣ်နီၤ သုကထံၣ်ညီနုၢ်ဝဲဒၣ်တၢ်ဂီၤဒ်ဒ်နီၤ, နကထံၣ်ဝဲဒၣ်ကစၢ်ခရံာ် ဒီးပှၤဂီၢ်မုၢ်ဖိဒံဖိသၣ်သူၣ်ကံၢ်သးပှၢ်တဖၣ်မ့ၢ်ဂ့ၤ ယၤပၤယၤပၤနီၤ ကဝီၤဃာ်အီၤနီၤ လၢကျဲယၤပၤယၤပၤနီၤ ဒါလီၤန့ၢ်အကျဲလၢတၢ်ကူတၢ်ကၤတဖၣ် ဒီးယူၤထီၣ်ဝဲဒၣ်အဝဲန့ၣ်ထီလာ်နီၤ အဝဲန့ၣ် ထီလာ် အဝဲန့ၣ် လၢအဝဲန့ၣ် ခိသဂၢၢ်လၢဒၣ်ကစၢ်ခရံာ် အတၢ်ဟဲနုာ်လၢဝ့ၢ်ယရူၤၡလ့ၣ်, ဒီးတၢ်လၢထီလာ်န့ၣ်နီၤ ပာ်ဖျါထီၣ်ဝဲဒၣ် တၢ် loyalty မ့ၢ်နီၤ, loyalty စံးတၢ်န့ၣ်နီၤ တၢ်သူၣ်တီသးတီလၢစီၤပၤတဂၤအဖီခိၣ်မ့ၢ်နီၤ, ဒ်သိးသစ္စာကန့ၣ်မ့ၢ်နီၤ, အဃိသတးန့ၣ် အဝဲဟဲနုာ်ဒ်စီၤပၤအက့ၢ်အဂီၤအသိးနီၤ, ဒီးပကဘၣ်ဃးဒၣ်လၢကစၢ်ခရံာ်အတၢ်ဟဲနုာ်ဝဲဒၣ်လၢဝ့ၢ်ယရူၤၡလ့ၣ်ပူၤန့ၣ်နီၤ, တမ့ၢ်ဝဲဒၣ်လၢအဝဲန့ၣ် တခံသၢဒီးဟဲကဲထီၣ်ဒ်န့ၣ်ဘၣ်, တချုးကစၢ်ခရံာ်ဟဲအိၣ်ဖျဲၣ်ထီၣ်ဒံးဘၣ်န့ၣ်နီၤ, ကစၢ်ယွၤန့ၣ် အတၢ်တိာ်ပာ်အိၣ်ပာ်စၢၤနီၤ, တၢ်လၢကစၢ်ယွၤန့ၣ် အတၢ်တိာ်ပာ်အိၣ်ပာ်စၢၤထီဘိလီၤနီၤ. အဃိသတးန့ၣ် ပကကွၢ်ဝဲဒၣ် ကစၢ်ယွၤတိာ်ပာ်ဝဲဒၣ်တၢ်ဒ်လဲၣ်နီၤ လၢအဝဲန့ၣ်ကစၢ်ခရံာ် ဟဲနုာ်လၢဝ့ၢ်ယရူၤၡလ့ၣ်နီၤ လၢဒ်စီၤပၤက့ၢ်အဂီၤအသိးန့ၣ် လံာ်စီဆှံတဲတ့ၢ်ဝဲဒ်လဲၣ်နီၤ. အဝဲန့ၣ်သုမ့ၢ်အိၣ်ဒီးလံာ်စီဆှံမ့ၢ်နီၤ သုအိးထီၣ်ဝဲဒၣ်လၢ အဝဲန့ၣ် ဆိကမိၣ်ဆိကတၢၢ်သဒ့န့ၣ် ကဘၣ်မ့ၢ်လၢဖဲအံၤ သုအိးထီၣ်ဝဲဒၣ်လၢနီၤ ဝံစကၤရယၤနီၤ, လံာ်စကၤရယၤအဆၢဒိၣ် 9 ဖဲန့ၣ်နီၤ, လံာ်စကၤရယၤအဆၢဒိၣ် 9 အဆၢဖိ 9 ဖဲန့ၣ်စံးဝဲဒၣ်နီၤ, စံယိၣ်အဖိမုၣ်ဧၢနီၤ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲ, ဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤအသးစူၤ, ဒီးဒိကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ် ကသ့ၣ်ယီၤမိၢ်အဖိလီၤ. ယကဖးအသီတဝီနီၤ, လၢဝံစကၤရယၤနီၤ, လံာ်စကၤရယၤအဆၢဒိၣ် 9 အဆၢဖိ 9 ဖဲန့ၣ်နီၤ, လံာ်စီဆှံ, တၢ်လၢလံာ်စီဆှံအလီၢ်လံၤတဘ့ၣ်န့ၣ် ဘၣ်တၢ်ကွဲးဝဲဒၣ်ဘၣ်ဃးတၢ်လၢအကဲထီၣ်သးတချုးကစၢ်ခရံာ်ဟဲအိၣ်ဖျဲၣ်ထီၣ်မ့ၢ်နီၤ. အဃိသတးန့ၣ်နီၤ, ကစၢ်ယွၤ ပှၤမ့ၢ်တဲအါလၢဒီးကစၢ်ခရံာ်န့ၣ် အကဲကစၢ်ယွၤသ့လၢကျဲဒ်လဲၣ်နီၤ, ကဲဝဲသ့ဒ်လဲၣ်, ပှၤလၢအထံၣ်ဆိတၢ်, ပှၤလၢအသ့ၣ်ညါဆိတၢ် လၢပှၤတအိၣ်ဖျဲၣ်ဒံးဘၣ်န့ၣ် မ့ၢ်မတၤလဲၣ်, မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ်နီၤ, လံာ်စီဆှံတဲဝဲဒၣ်နီၤ, ဝံစကၤရယၤအဆၢဒိၣ် 9 အဆၢဖိ 9 စံးဝဲဒၣ်, စံယိၣ်အဖိမုၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲ, ဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤအသးစူၤ, ဒီးဒိကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ် ကသ့ၣ်ယီၤမိၢ်အဖိလီၤ. အဝဲန့ၣ်လံာ်စီဆှံတဲပာ်ဝဲနီၤ, လၢအဝဲန့ၣ်အနံၣ်လၢအကယၤတဖၣ်လၢကစၢ်ခရံာ်တချုးအဝဲန့ၣ် ဟဲအိၣ်ဖျဲၣ်ထီၣ်ဒံးဘၣ်, တချုးကစၢ်ခရံာ် လဲၤနုာ်ဒ်လၢဝ့ၢ်ယရူၤၡလ့ၣ်ပူၤဘၣ်နီၤ. အဝဲန့ၣ် ဝံစကၤရယၤ ကွဲးပာ်စၢၤဝဲဒ်ကစၢ်ယွၤဒ်ထံၣ်အီၤအသိးနီၤ. ဒီးအဝဲန့ၣ်ဖဲန့ၣ်န့ၣ် လံာ်စီဆှံန့ၣ်တဲဝဲဒၣ် စံယိၣ်အဖိမုၣ်န့ၣ်, စံယိၣ်န့ၣ်ကဲဝဲဒၣ် လၢကလၤဝါကျိာ်န့ၣ် olive မ့ၢ်နီၤ. ဒီးအဝဲန့ၣ် ကစၢ်ခရံာ်ဟဲနုာ်ဝဲဒၣ်လၢ အဝဲန့ၣ် ဟဲနုာ်ဝဲဒၣ်လၢ ယရူၤၡလ့ၣ်န့ၣ်နီၤ, မ့ၢ်စ့ၢ်ကီးတၢ်လီၢ်လၢအမ့ၢ်ဝဲဒၣ်တၢ်လူၢ်လၢအဘုၣ်ဝဲဒၣ်ဒီး တၢ်လူၢ်တခါန့ၣ် အမံၤမ့ၢ်ဝဲဒၣ်လၢ olive မ့ၢ် ကဲဒၣ်စံယိၣ်မ့ၢ်နီၤ. အဃိသတးန့ၣ်နီၤ လံာ်စီဆှံကွဲးပာ်တ့ၢ်ဝဲတၢ်လီၢ်တၢ်ကျဲနီၤ, ဒီးပှၤဂီၢ်မုၢ်တဖၣ် အသူၣ်ခုအသးခုဒီးကိးပသူထီၣ်ဝဲနီၤ, လံာ်စီဆှံကွဲးပာ်စၢၤဝဲနီၤ. ဒီးခံထံၣ်တထံၣ်န့ၣ်နီၤ, ခံထံၣ်တထံၣ်န့ၣ်နီၤ, အုၣ်က့ၤခီၣ် လၢလံာ်ထါစံးထီၣ်ပတြၢၤနီၤ, သုလံာ်စီဆှံမ့ၢ်အိၣ်န့ၣ် သုအိးထီၣ်ဝဲဒၣ်လၢလံာ်ထါစံးထီၣ်ပတြၢၤန့ၣ်နီၤ, အယုၢ်န့ၣ် 20, sorry, အယုၢ်န့ၣ် 118 နီၤ, အယုၢ် 118, အဆၢဖိန့ၣ် 25 နီၤ, စံးဝဲဒၣ်နီၤ, အုၣ်က့ၤခီၣ်က့ၤတၢ်ခဲကနံၣ်တက့ၢ်, ယွၤဧၢ, ဒုးဘီၣ်ထီၣ်ညီထီၣ်တၢ်, ဒုးဘီၣ်ထီၣ်ညီထီၣ်လၢ်တၢ်ခဲကနံၣ်တက့ၢ် ယွၤဧၢနီၤ. လံာ်ထါစံးထီၣ်ပတြၢၤ အယုၢ် 118 အဆၢဖိ 25 စံးဝဲဒၣ်, အုၣ်က့ၤခီၣ်က့ၤတၢ်ခဲကနံၣ်တက့ၢ် ယွၤဧၢ, ဒုးဘီၣ်ထီၣ်ညီထီၣ်တၢ်, ဒုးဘီၣ်ထီၣ်ညီထီၣ်လၢ်တၢ်ခဲကနံၣ်တက့ၢ် ယွၤဧၢ. ဒီးအုၣ်က့ၤခီၣ်က့ၤတၢ်တက့ၢ်နီၤ, ဖဲလၢပှၤဂီၢ်မုၢ်ကိးပသူထီၣ်ဝဲဒၣ် ဟိၣ်စဲနၤ ဟိၣ်စဲနၤ, ဟိၣ်စဲနၤန့ၣ် ကဲဒၣ်ပှၤဧ့ၤဘြံၤကျိာ်လၢအခီပညီမ့ၢ်ဝဲဒၣ် အုၣ်က့ၤခီၣ်က့ၤတၢ်တက့ၢ်နီၤ. အဝဲန့ၣ် အဃိသတးန့ၣ် လံာ်ထါစံးထီၣ်ပတြၢၤအပူၤနီၤ ဝံတၢ်ကွဲးအိၣ်တ့ၢ်ဝဲလၢ ဝံစကၤရယၤစ့ၢ်ကီးကွဲးပာ်တ့ၢ်ဝဲ ကစၢ်ခရံာ်အတၢ်ဟဲနုာ်ဝဲဒၣ်လၢဝ့ၢ်ယရူၤၡလ့ၣ်ပူၤအဂ့ၢ်နီၤ. ဒီးတၢ်ဝဲအံၤန့ၣ်နီၤ, တၢ်ဝဲအံၤန့ၣ်နီၤ ကဲထီၣ်သးလၢ မုၢ်မဆါတနံၤတၢ်လီၢ်လၢပသ့ၣ်ညါဒ်အမ့ၢ်ဒၣ် မုၢ်ထီၣ်တၢ်ခၢၣ်သး, မုၢ်ထီၣ်တၢ်ခၢၣ်သးမ့ၢ် Middle East မ့ၢ်နီၤ. ဘၣ်မနုၤဃိလဲၣ် ယရူၤၡလ့ၣ်န့ၣ် အိၣ်ဝဲဒၣ်လၢကီၢ်အံၣ်စရ့လးအပူၤ လၢအအိၣ်ဝဲဒၣ်လၢနမ့ၢ်ကွၢ်လၢ ဟီၣ်ခိၣ် ဟီၣ်ခိၣ်ဂီၤအပူၤန့ၣ် ကအိၣ်ဝဲဒၣ်လၢတၢ်ခၢၣ်သးမ့ၢ်နီၤ. အဃိသတးန့ၣ် ကဲဒၣ်မုၢ်ထီၣ်တၢ်ခၢၣ်သးဖဲန့ၣ်, ဒီးအဂၤတမံၤ တၢ်လၢကစၢ်ခရံာ်ဟဲအိၣ်ဖျဲၣ်ထီၣ်အလီၢ်န့ၣ်နီၤ, မုၢ်ဆ့ၣ်မုၢ်ဂီၤကျိာ်န့ၣ် ပကသ့ၣ်ညါစ့ၢ်ကီးဒ်အမ့ၢ်ဝဲဒၣ်ကီၢ်လၤသူအထံကီၢ်စ့ၢ်ကီးနီၤ. အဃိသတးန့ၣ် သုမ့ၢ်ကွၢ်ဒၣ်တၢ်ဂီၤတနီၤနီၤလၢပှၤတ့ကစၢ်ခရံာ်ဂီၤ ဒ်သိးအမဲာ်ချံဘျုး အခိၣ်ဆူၣ်ဂီၤ အခိၣ်ဆူၣ်ဘီအတၢ်န့ၣ်ဒီးအညၣ်ဝါန့ၣ် အဝဲန့ၣ် တဘၣ်ဃးလိာ်သးဘၣ်. ဘၣ်မနုၤဃိလဲၣ် ကစၢ်ခရံာ်န့ၣ် အကဲဝဲဒၣ်ကီၢ်လၤ ဟဲအိၣ်ဖျဲၣ်လၢကီၢ်လၤသူအကျါလီၤမ့ၢ်နီၤ. အကဲပှၤကီၢ်လၤသူန့ၣ် နတဲတကမၣ်စ့ၢ်ဘၣ်. ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ပှၤဖဲန့ၣ်ဒူၣ်န့ၣ် ဝဲဒၣ်ဒီးအခိၣ်ဆူၣ်န့ၣ် အခိၣ်ဆူၣ်သူ အညၣ်န့ၣ် အညၣ်န့ၣ်ဘၣ်သ့ၣ်သ့ၣ် ပှၤတဒူၣ်န့ၣ် အညၣ်ဝါစ့ၢ်နီၤ. အခိၣ်ဆူၣ်သူအညၣ်ဝါဒီး အမဲာ်ချံသ့ၣ်မတၤသ့ၣ်လီၤဂာ်ဒိၣ်လၢပဝဲတဖၣ်မ့ၢ်နီၤ. အဝဲန့ၣ် ဘၣ်ဃးဝဲဒၣ်တခါန့ၣ် ဒီး တနံၤညါအံၤန့ၣ်နီၤ ပမ့ၢ်အဲၣ်ဒိးသ့ၣ်ညါဝဲဒၣ်လၢအဝဲန့ၣ် ကစၢ်ခရံာ်အတၢ်ဟဲနုာ်ဝဲဒၣ်လၢ ဝ့ၢ်ယရူၤၡလ့ၣ်ပူၤနီၤ အဂ့ၢ်အကျိၤလၢလၢပှဲၤပှဲၤဟီဒ်န့ၣ်နီၤ လံာ်စီဆှံ လၢလံာ်စီဆှံအသီန့ၣ် ပာ်ဖျါဝဲဒၣ်တဘျုးတီၤမ့ၢ်နီၤ. လံာ်စီဆှံအသီပူၤန့ၣ်နီၤ နမ့ၢ်ကွၢ်လၢလံာ်မးသဲမ့ၢ်ဂ့ၤ လံာ်လူၤကၣ် မးသဲ အဆၢဒိၣ် 21 အဆၢဖိ 9 ဒီး အစးဒီး 1 ဆၢန့ၣ်မ့ၢ်ဂ့ၤ, ဒီးလၢလံာ်လူၤကၣ် 19:33 ဖဲန့ၣ်မ့ၢ်ဂ့ၤနီၤ ပာ်ဖျါထီၣ်ဝဲနီၤ. နာ်က့ခဲအံၤန့ၣ်နီၤ ယကဖးဒုးသ့ၣ်ညါသုလၢလံာ်မးသဲအပူၤမ့ၢ်နီၤ. လၢအံၤလံာ်မးသဲအပူၤနီၤ အဃိသတးန့ၣ် ယကဖးဘျီန့ၣ်န့ၣ် သုဒိကနၣ်မ့ၢ်နီၤ. သုလံာ်စီဆှံမ့ၢ်အိၣ်န့ၣ် သုကွၢ်လီၤအဝဲန့ၣ်ဖးသ့စ့ၢ်လီၤနီၤ. လံာ်မးသဲအဆၢဒိၣ် 21 နီၤ အဆၢဖိ 1 တုၤလၢ 11 စံးဝဲဒၣ်နီၤ. ဒီးတုၤအလဲၤဘူးထီၣ်လၢယရူၤၡလ့ၣ်, ဒီးတုၤဝဲလၢဘ့းသဖၤက့ၤဖဲကစၢၢ်သ့ၣ်စၤယံး, ဒီးယ့ၣ်ၡူးမၢလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, လဲၤဆူသဝီအိၣ်သဃီၤဒီးသု, ဒီးသုကထံၣ်န့ၢ်တကီၢ်ခါ ကသံၣ်ယီၤတဒု ဘၣ်တၢ်စၢဃာ်အသး, ဒီးအဖိတဒုအိၣ်ဒီးအီၤလီၤ. ဃ့ၢ်လီၤကွံာ်ဒီးမိၢ်အီၤဆူယအိၣ်တက့ၢ်. ဒီးပှၤတဂၤဂၤမ့ၢ်စံးဘၣ်သုတမံၤမံၤဒီး စံးသုဝဲ, ကစၢ်မၢအီၤအလီၢ်အိၣ်လီၤ. ဒီးကဟ့ၣ်ယုာ်အီၤတကီၢ်ခါလီၤ. တၢ်ခဲလၢာ်အံၤမၤအသးဒ်သိးဝံအကလုၢ်ကလၢထီၣ်ပှဲၤထီၣ်ဝဲလီၤ. ဒီးစံးဝဲဒၣ်, စံးဘၣ်စံယိၣ်အဖိမုၣ်, ကွၢ်ကွၢ်, နစီၤပၤကဟဲဆူနအိၣ်, အကသူၣ်စူၤအသးစူၤ, ဒီးဒိကသံၣ်ယီၤအသးစၢ်ဒၣ်လဲာ် ကသံၣ်ယီၤအဖိလီၤ. စကၤရယၤအဆၢဒိၣ် 9 အဆၢဖိ 9 ပာ်ဖျါစ့ၢ်ကီးဖဲဖဲန့ၣ်နီၤ. ဒီးလၢ စဲးဖးကဒီးနီၤ, ဒီးအပျဲၢ်အဘီၣ်တဖၣ်န့ၣ် လဲၤမၤဝဲဒ်ယ့ၣ်ၡူးမၢလိာ်အီၤအသိး, ဒီးမိၢ်ကသံၣ်ယီၤန့ၣ် ဒီးအဖိ, ဒီးဒါလီၤအကူအသိးလၢအလိၤ, ဒီးအဝဲဒၣ်ဆ့ၣ်နီၤလၢအဖီခိၣ်လီၤ. ဒီးပှၤဂီၢ်မုၢ်အါဒၣ်တၢ်တက့ၢ် ဒါလီၤအကူအသိးလၢကျဲအပူၤ, ဒီးအဂၤတနီၤနီၤပဲာ်လီၤသ့ၣ်ဒ့, ဒီးကလံၣ်လီၤဝဲလၢကျဲပူၤ, ဒီးပှၤဂီၢ်မုၢ်လၢအလဲၤလၢညါဒီးပှၤလဲၤလၢခံတဖၣ်န့ၣ် ကိးပသူထီၣ်ဝဲဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်တက့ၢ်. ပှၤလၢအဟဲလၢယွၤအမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ လၢတၢ်ထီကတၢၢ်တက့ၢ်. စံးထီၣ်ပတြၢၤ 118 အဆၢဖိ 25 ဒီး 26 နီၤ. ဒီးတုၤအလဲၤနုာ်ဆူယရူၤၡလ့ၣ်အပူၤဒီး, ပှၤတၢထီၣ်တၢလီၤဒီးဝ့ၢ်ညါ, ဒီးစံးဝဲဒၣ်, အအံၤမ့ၢ်မတၤတဂၤလဲၣ်. ဒီးပှၤဂီၢ်မုၢ်စံးဝဲဒၣ်, အအံၤမ့ၢ်ယ့ၣ်ၡူးဝံတဂၤန့ၣ် လၢနစၤရ့းလၢကၤလံၤလါအပူၤလီၤ. ဒီးအဝဲန့ၣ် လံာ်စီဆှံဝဲအံၤန့ၣ်နီၤ တဲပျးတၢ်လၢပကြၢးသ့ၣ်ညါခဲလၢာ်ဘၣ်ဃးလၢထီလာ်မုၢ်နံၤဝဲအံၤနီၤ. ကစၢ်ခရံာ်န့ၣ်နီၤ တချုးအလဲၤနုာ်လၢယရူၤၡလ့ၣ်န့ၣ် အဝဲအမံၤဟူသၣ်ဖျါပာ်စၢၤလၢအဝဲန့ၣ် လၢကီၢ်ကၤလံၤလါမ့ၢ်ဂ့ၤနီၤ, ဒီးလၢအဝဲန့ၣ် တၢ်လီၢ်တၢ်ကျဲလီၢ်ကဝီၤလၢအဝဲန့ၣ် ဒီတကဝီၤလၢအဝဲန့ၣ် အဘူးဒီးအဝဲန့ၣ် ဝ့ၢ်ယရူၤၡလ့ၣ်ဖဲန့ၣ် အဝဲအမံၤဟူသၣ်ဖျါနီၤ. ဘၣ်မနုၤဃိလဲၣ်နီၤ, မံၤဟူသၣ်ဖျါလၢအမၤကဲထီၣ်ဝဲဒၣ်ထံလၢစပံးထံနီၤ, အမၤမူထီၣ်က့ၤဝဲဒၣ်အဝဲန့ၣ် အမၤမူထီၣ်က့ၤဝဲဒၣ် မတၤလဲၣ်, သးပ့ၤနီၣ်အမံၤတကဲ ကကိးထီၣ်ဒ်န့ၣ်, တမ့ၢ်စီၤသးဃဲဘၣ်, ယကတဲသးပ့ၤနီၣ်မံၤ, okay သုသ့ၣ်ညါလီၤ အိၣ်လၢယခိၣ်နူာ် ယကတဲတဟဲထီၣ်ဘၣ်. Okay အမၤမူထီၣ်က့ၤဝဲ အမၤမူထီၣ်က့ၤပှၤသံနီၤ, ဘျီဒ်န့ၣ်နီၤ ဒ်န့ၣ်အသိး အဝဲတူၢ်လိာ်ဝဲဒၣ်ပှၤကိးဂၤဒဲးနီၤ, တူၢ်လိာ်ဝဲဒၣ်ပှၤကိးဂၤဒဲးနီၤ, ပှၤလၢအဝဲန့ၣ် ပှၤတဝၢတတူၢ်လိာ်အီၤဘၣ်, ဒ်သိးအဝဲန့ၣ် ပှၤလၢအမၤအီၣ်လုၢ်အီၣ်သးသမူ ဒ်သိးအဆါအီၣ်လီၤအသး ဒ်န့ၣ်တဖၣ်မ့ၢ်ဂ့ၤနီၤ, အဝဲတူၢ်လိာ်ဝဲ, တူၢ်လိာ်ဝဲစံးတၢ်န့ၣ်နီၤ အဝဲသ့ၣ်ညါဝဲဒၣ်နီၤ ပှၤလၢအဝဲန့ၣ် အအိၣ်ဒီးတၢ်ဒဲးဘးန့ၣ်နီၤ အဝဲဟဲလီၤလၢပှၤလၢအအိၣ်ဒီးတၢ်ဒဲးဘးအဂီၢ် လၢအဝဲကပျၢ်က့ၤဝဲဒၣ်ပှၤတၢ်ဒဲးဘး, အဝဲတဲဒၣ်နီၤ ပှၤလၢအလိၣ်ဘၣ်ကသံၣ်သရၣ်န့ၣ် မ့ၢ်ဒၣ်ပှၤလၢအဆိးက့နီၤ. အဃိသတးန့ၣ် ပဝဲကိးဂၤဒဲးပအိၣ်ဒီးတၢ်ဒဲးဘးလီၤ. ဘၣ်ဆၣ်ပဝဲတနီၤနီၤန့ၣ် ပဟီၣ်ခိၣ်ဖိန့ဆၢၣ် ပအဲၣ်ဒိးအဝဲန့ၣ် ဃုဝဲဒၣ်ပှၤအမဲာ်ဖ့တချုး ပတထံၣ်လီၤပကစၢ်မဲာ်ဖ့ဘၣ် ပဃုပှၤဂၤအမဲာ်ဖ့နီၤ. အဒိ ပဆိကမိၣ်လီၤသးလၢပကဲဝဲဒၣ်ပှၤခရံာ်ဖိန့ၣ်နီၤ ပနာ်ဝဲဒၣ်ကစၢ်ခရံာ်န့ၣ်နီၤ ကစၢ်ယွၤအဲၣ်ပှၤဒိၣ်န့ၢ်ဒံးပှၤလၢအဃၣ်ဃၢၤတဖၣ်နီၤ. ဒီးတၢ်ကီတၢ်ခဲမ့ၢ်လီၤယၤ တၢ်ကီတၢ်ခဲမ့ၢ်လီၤဘၣ်ဝဲဒၣ် တၢ်လီၢ်တတီၤတီၤမ့ၢ်ဂ့ၤ အဒိတၢ်ဆူးတၢ်ဆါမ့ၢ်ဂ့ၤ မ့ၣ်အူအီၣ်တၢ်မ့ၢ်ဂ့ၤ ဒီးပကတဲဝဲဒၣ် ခီဖျိလၢပှၤတဒူၣ်အံၤန့ၣ်နီၤ မၤတၢ်တဂ့ၤတဝါဘၣ်အဃိန့ၣ် ကစၢ်ယွၤစံၣ်ညီၣ်အီၤနီၤ. နာ်က့ မ့ၢ်ကစၢ်ယွၤစံၣ်ညီၣ်ဝဲဧါ တစံၣ်ညီၣ်ဝဲဧါန့ၣ် ပတသ့ၣ်ညါဘၣ်. ဘၣ်မနုၤအဃိလဲၣ်, နမ့ၢ်ကွၢ်န့ၣ်နီၤ အဒိ ခဲခဲအံၤန့ၣ်နီၤ တၢ်ဆူးတၢ်ဆါလီၤဘၣ်ပှၤန့ၣ် တမ့ၢ်ထဲပှၤသံဝဲဒၣ်လၢပှၤတၢ်ဒဲးဘးဖိဘၣ်, တမ့ၢ်ထဲပှၤသံဝဲဒၣ်လၢပှၤလၢအလူၤကိးလူၤကပၤ, တမ့ၢ်ထဲပှၤသံဝဲဒၣ်လၢပှၤလၢအဆါလီၤအနီၢ်ခိက့ၢ်ဂီၤမ့ၢ်ဂ့ၤ, ပှၤလၢလံၣ်အီၣ်လီအီၣ်တၢ်မ့ၢ်ဂ့ၤဘၣ်နီၤ. ပှၤသံစ့ၢ်ကီးပှၤဖိသၣ်တဖၣ်, ပှၤလၢအဖိသၣ်အိၣ်ဖျဲၣ်လီၤသီသီတဖၣ်သံစ့ၢ်ကီးနီၤ, ပှၤသးပှၢ်လၢအဝဲန့ၣ် တဖၣ်စ့ၢ်ကီးသံစ့ၢ်ကီး, ဒီးနမ့ၢ်တဲလၢကစၢ်ယွၤစံၣ်ညီၣ်ပှၤတၢ်ဒဲးဘးဖိန့ၣ်နီၤ ပကြၢးသံကိးဂၤဒဲးလီၤနီၤ. ဘၣ်မနုၤအဃိလဲၣ် ပဝဲကိးဂၤဒဲးအိၣ်ဒီးတၢ်ဒဲးဘးလီၤ. အဃိသတးန့ၣ် ကစၢ်ယွၤမၤတၢ်ဒ်လဲၣ်ဒ်လဲၣ် ပတနၢ်ပၢၢ်ဘၣ်န့ၣ်နီၤ ဂ့ၤလၢပတဟးသူဝဲဒၣ်ကစၢ်ယွၤအမံၤလၢတၢ်ကလီကလီဘၣ်, ဂ့ၤလၢပတတဲဝဲဒၣ်လၢကစၢ်ယွၤမၤဝဲဒ်အံၤဒ်အံၤ ပမ့ၢ်တသ့ၣ်ညါနီၢ်ကီၢ်ဘၣ်န့ၣ်နီၤ. တၢ်လၢအဂ့ၤကတၢၢ်လၢပကြၢးမၤလၢပမ့ၢ်ထံၣ်ဝဲဒၣ်တၢ်ကီတၢ်ခဲလီၤဘၣ်ပှၤဒုးန့ၣ် ပကဘၣ်ကွၢ်လိကစၢ်ခရံာ်, အိၣ်မူဒံးကစၢ်ခရံာ်, အိၣ်ဒီးတၢ်သူၣ်ကညီၤသးကညီၤ, အိၣ်ဒီးတၢ်ဟ့ၣ်မၤစၢၤ, အိၣ်ဒီးတၢ်စူၢ်တၢ်နာ် တၢ်ဃ့ဘါထုကဖၣ်, တၢ်တဖၣ်န့ၣ် ခရံာ်ဖိကြၢးမၤ, တဘၣ်မ့ၢ်လၢကဘၣ်ဟံးစု ကဘၣ်ယူၤစုနဲၣ်ခီလၢ ပှၤတဖၣ်အံၤန့ၣ် အတၢ်ဒဲးဘးအိၣ်အဃိန့ၣ် ကစၢ်ယွၤစံၣ်ညီၣ်အီၤ. မ့ၢ်ဒ်န့ၣ်န့ၣ် ကစၢ်ယွၤကြၢးစံၣ်ညီၣ်ယၤစ့ၢ်ကီး, ကစၢ်ယွၤကြၢးစံၣ်ညီၣ်နၤစ့ၢ်ကီး, ဒီးကစၢ်ယွၤကြၢးစံၣ်ညီၣ်ပှၤကိးဂၤဒဲးလီၤနီၤ. ပတၢ်စံၣ်ညီၣ်အမုၢ်နံၤန့ၣ် အိၣ်လၢကစၢ်ယွၤအစုပူၤလီၤ, ကဟဲဒၣ်တၢ်လီၤနီၤ. နာ်က့တၢ်လၢပအိၣ်မူလၢဟီၣ်ခိၣ်တစိၢ်တလီၢ်ဝဲအံၤန့ၣ် ကစၢ်ခရံာ်တဲဒၣ် တၢ်လၢဟီၣ်ခိၣ်အံၤန့ၣ် တမ့ၢ်တၢ်အမုာ်ဘၣ်. တၢ်လၢပဘၣ်ကွၢ်ဆၢၣ်မဲာ်န့ၣ် ပကဘၣ်ကွၢ်ဆၢၣ်မဲာ်ဒၣ်လီၤ. ဒီးခီဖျိလၢတၢ်ကွၢ်ဆၢၣ်မဲာ်ဒ်အံၤအိၣ်အဃိန့ၣ် ကစၢ်ခရံာ်အိၣ်မူပျၢ်ပှၤဒ်သိးလၢ ပကဘၣ်ကဲဒိဂ့ၤတဲာ်ဘၣ်, ပကဘၣ်အိၣ်ဒီးတၢ်ဒိသူၣ်ဒိသး တၢ်သးကညီၤတၢ်ဒ်န့ၣ်တဖၣ်နီၤ. ဒီးဖဲအံၤန့ၣ်နီၤ ကွၢ်ဝဲဒၣ်ကစၢ်ခရံာ်အဝဲဟဲလီၤလၢ တၢ်လၢပကမၤလိန့ၢ်ဝဲဒၣ်လၢအဝဲန့ၣ် လံာ်စီဆှံ လံာ်မးသဲတဆၢအံၤနီၤ အဆၢဒိၣ် 21 တုၤလၢ 11 လၢယဖးထီၣ်မုၢ်ကၢၤဘၣ်ဃးလၢ ကစၢ်ခရံာ်ဟဲနုာ်ဝဲဒၣ်လၢဝ့ၢ်ယရူၤၡလ့ၣ်အဂ့ၢ်န့ၣ်နီၤ. ပမၤလိန့ၢ်ဝဲဒၣ်နီၤ တၢ်တမံၤန့ၣ်နီၤ အဝဲန့ၣ် တၢ်လၢ ပှၤဂီၢ်မုၢ်န့ၣ်နီၤ ပကဲပှၤဂီၢ်မုၢ်န့ၣ် ပပိာ်ထွဲပှၤခံနီၤ. ပှၤမ့ၢ်မၤတၢ်တမံၤမံၤန့ၣ် ပပိာ်ထွဲပှၤခံနီၤ. ဒ်သိးနကွၢ်နီၤ ကစၢ်ခရံာ်ဟဲနုာ်ဝဲယၤ, ကစၢ်ခရံာ်ဟဲနုာ်ဝဲန့ၣ်နီၤ ပှၤဂီၢ်မုၢ်ဒီဒူၣ်ဒီထၢနီၤ အဝဲသ့ၣ်ဟဲပာ်ဖှိၣ်ထီၣ်သးဒီးကိးပသူထီၣ် ဟိစဲနၤ သးဝံၣ်စံးထီၣ်ပတြၢၤထီၣ်, ဒီးအဝဲန့ၣ် ဒါလီၤဝဲဒၣ်အကူအကၤသ့ၣ်တဖၣ်သ့ၣ်နီၤ အဝဲန့ၣ်မၤပိာ်ထွဲဝဲဒၣ်, မၤပိာ်ထွဲဝဲဒၣ် ပတဲဒ်လဲၣ် ပထံၣ်ဝဲဒၣ်ပှၤဂၤမၤအီၤန့ၣ် ပလူၤပိာ်ထွဲအခံ အဒိဒ်သိး မဟါကၢန့ၣ်နီၤ ဖဲလၢအဝဲန့ၣ် coronavirus လီၤသီသီန့ၣ် ပမၤပိာ်ထွဲပှၤခံမနုၤလဲၣ်, ပှၤပှ့ၤတၢ် ပှၤပျံၤတၢ်န့ၣ် ပလဲၤပှ့ၤ, ပှၤပှ့ၤအီၤန့ၣ် ပှၤပှ့ၤလီၤ ပတဲ ပမ့ၢ်တပှ့ၤန့ၣ် ပတအီၣ်ဘၣ်ဘၣ်. အဝဲန့ၣ်ကဲဒၣ်ပှၤဟီၣ်ခိၣ်ဖိအန့ဆၢၣ်နီၤ. ညီနုၢ်န့ၣ် ပပိာ်ထွဲလိာ်သးခံနီၤ. ပှၤမ့ၢ်မၤတၢ်တမံၤမံၤန့ၣ် မၤပိာ်ထွဲအခံလီၤနီၤ. ပှၤလၢအစံးထီၣ်ပတြၢၤကစၢ်ယွၤ ကစၢ်ခရံာ်တဒူၣ်အံၤ အသးဝံၣ်ထီၣ်ဝဲဒၣ်ကစၢ်ခရံာ်တဒူၣ်အံၤန့ၣ်နီၤ, မ့ၢ်ကစၢ်ခရံာ် အနာ်ဝဲကစၢ်ခရံာ်ထဲလဲၣ်ထဲလဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်ဒီးအဝဲန့ၣ်ပှၤမၤဒီးမၤပိာ်ထွဲပှၤခံလီၤနီၤ. အဝဲန့ၣ်မ့ၢ်ဝဲဒၣ် ပှၤဟီၣ်ခိၣ်ဖိအန့ဆၢၣ်တခါ, ဒီးခံခါတခါန့ၣ်နီၤ ညီနုၢ်န့ၣ်နီၤ ပှၤဟီၣ်ခိၣ်ဖိအန့ဆၢၣ်န့ၣ်နီၤ ပထံၣ်တၢ်ကမၣ်, ပထံၣ်တၢ်ကမၣ်နီၤ. အဒိကစၢ်ခရံာ် ဟဲနုာ်ဝဲဒၣ်လၢဝ့ၢ်ယရူၤၡလ့ၣ်ဝဲအံၤန့ၣ်နီၤ, ဟဲနုာ်ဝဲဒၣ်လၢဝ့ၢ်ယရူၤၡလ့ၣ်ဝဲအံၤန့ၣ်နီၤ, ပှၤဂီၢ်မုၢ်တဖၣ်သူၣ်ခုသးခုဝဲ ကိးပသူထီၣ်ဝဲ ဒ်အမ့ၢ်စီၤပၤအသိး, ဆိကမိၣ်ဝဲဒၣ်လၢကစၢ်ခရံာ်ကဟဲမၤပူၤဖျဲးအီၤလၢပှၤရိမ့ၤဖိအစုပူၤနီၤ. ဘၣ်မနုၤဃိလဲၣ် ဖဲန့ၣ်အဆၢကတီၢ်န့ၣ်နီၤ ဝ့ၢ်ယရူၤၡလ့ၣ်မ့ၢ်ဂ့ၤနီၤ ကီၢ်အံၣ်စရ့လးမ့ၢ်ဂ့ၤ ဘၣ်တၢ်ပၢအီၤဒီးအဝဲန့ၣ် ပှၤအံၣ်တလံၤဖိ ပှၤရိမ့ၤဖိနီၤ လၢအမ့ၢ်ဝဲဒၣ်ပှၤအံၣ်တလံၤဖိတဖၣ် ဖဲန့ၣ်အဆၢကတီၢ် အဝဲသ့ၣ်အိၣ်လၢတၢ်ဆီၣ်တံၢ်မၤနၢၤဖီလာ်, ဒီးကစၢ်ခရံာ်ဟဲန့ၣ်နီၤ ကိးပသူထီၣ်ဝဲဒ်အမ့ၢ်ဒၣ် စီၤဒၤဝံးအဖိခွါစီၤပၤလၢ ကဟဲအုၣ်က့ၤခီၣ်က့ၤအီၤ, နာ်က့တၢ်အုၣ်က့ၤခီၣ်က့ၤန့ၣ် အဝဲထံၣ်ဝဲထီထဲလဲၣ်, ပှၤဂီၢ်မုၢ်တဖၣ်ထံၣ်ဝဲတၢ်အုၣ်က့ၤခီၣ်က့ၤလၢအမ့ၢ်ဟီၣ်ခိၣ်တၢ်အုၣ်က့ၤခီၣ်က့ၤလီၤ. တထံၣ်ဝဲဒၣ်တၢ်အုၣ်က့ၤခီၣ်က့ၤလၢကစၢ်ယွၤကတဲာ်ကတီၤလၢအသးသမူအဂီၢ်ဘၣ်နီၤ. အဃိသတးန့ၣ် ပဝဲပှၤဟီၣ်ခိၣ်ဖိတဖၣ်န့ၣ် ညီနုၢ်န့ၣ် ပထံၣ်တၢ်ကမၣ်နီၤ. အဒိ ပထံၣ်တၢ်ကမၣ်အဒိ တၢ်ဆူးတၢ်ဆါမ့ၢ်လီၤဘၣ် ပှၤတဒူၣ်ဒူၣ်မ့ၢ်ဂ့ၤ မ့ၣ်အူမ့ၢ်အီၣ်တၢ်မ့ၢ်ဂ့ၤနီၤ ပထံၣ်ဝဲဒၣ်လၢကစၢ်ယွၤစံၣ်ညီၣ်ပှၤလီၤ. အဝဲန့ၣ်အဘၣ်ကမၣ်အီၤဒ်န့ၣ် ယတဲတဘၣ်ဘၣ်. နာ်က့ လၢယတၢ်ထံၣ်အီၤဒ်န့ၣ်နီၤ ကစၢ်ယွၤမ့ၢ်အဲၣ်ဒိးစံၣ်ညီၣ်ပှၤန့ၣ်နီၤ စံၣ်ညီၣ်ပှၤသ့ကိးဂၤဒဲးလီၤ. ဘၣ်မနုၤဃိလဲၣ် တမ့ၢ်ထဲလီၤလၢ ပှၤလၢအအိၣ်လၢအီစထြ့လယါဒူၣ်လၢမ့ၣ်အူအီၣ်အလီၢ်န့ၣ် တမ့ၢ်ထဲလီၤလၢပှၤဒူၣ်မၤတၢ်ဒဲးဘးဘၣ်နီၤ. တမ့ၢ်ထဲလီၤလၢပှၤလၢအဒိးန့ၢ်ဘၣ်ဝဲဒၣ် coronavirus တၢ်ဆါဆှဲးန့ၣ် မ့ၢ်ပှၤတၢ်ဒဲးဘးဖိဘၣ်. နၤယၤပဝဲကိးဂၤဒဲး ပကဲပှၤတၢ်ဒဲးဘးဖိလီၤ. အဃိသတးန့ၣ် ကစၢ်ယွၤမၤတၢ်ဒ်လဲၣ်န့ၣ် ပတထံၣ်ဘၣ်. ကစၢ်ယွၤန့ၣ်နီၤ တမ့ၢ်လၢအဝဲန့ၣ် ပဝဲပှၤဟီၣ်ခိၣ်ဖိန့ၣ် ပထံၣ်ဒၣ်တၢ်လၢဟီၣ်ခိၣ်အတၢ်သူၣ်လီသးကွံအပတီၢ်လီၤ, ဟီၣ်ခိၣ်ဖိအပတီၢ်လီၤ. ပတထံၣ်ဝဲဒၣ်တၢ်လၢအတလၢန့ၢ်ဒံးအန့ၣ်ဘၣ်. တၢ်လၢကစၢ်ယွၤမၤဝဲန့ၣ် မၤဝဲဒၣ်လၢပသးသမူလၢဆူညါတဃၣ်အဂီၢ်နီၤ. တမ့ၢ်ဝဲဒၣ်လၢအဝဲန့ၣ် မုၢ်ဆ့ၣ်မုၢ်ဂီၤတနံၤဂီၤတနံၤဂီၤဒ်အံၤဘၣ်နီၤ. အဃိသတးန့ၣ် ကစၢ်ခရံာ်ဟဲနုာ်ဝဲဒၣ်လၢအဝဲန့ၣ် ဝ့ၢ်ယရူၤၡလ့ၣ်ပူၤနီၤ, ပှၤဂီၢ်မုၢ်တဖၣ်န့ၣ် အဝဲသူၣ်ခုသးခုကိးပသူထီၣ် နာ်က့အတၢ်သူၣ်ခုသးခုန့ၣ် မ့ၢ်ဒၣ်လၢအဝဲသ့ၣ်အဂီၢ် အတၢ်သူၣ်လီသးကွံ ဆိကမိၣ်ဝဲဒၣ်လၢကစၢ်ခရံာ်ကဟဲမၤပူၤဖျဲးထီၣ်အီၤလၢအဝဲန့ၣ်ပှၤရိမ့ၤဖိအစုပူၤလီၤနီၤ. အတၢ်ထံၣ်န့ၣ်ကမၣ်နီၤ. အဝဲန့ၣ် တထံၣ်ဝဲဒၣ်လၢကစၢ်ခရံာ်ဟဲလၢကပှ့ၤက့ၤအီၤလၢအဝဲန့ၣ်တၢ်သံလီၤထူလီၤယိာ်ဘၣ်. အဝဲန့ၣ်နီၤ မ့ၢ်ဝဲဒၣ်တၢ်မၤလိတမံၤနီၤ. ဒီးအဝဲန့ၣ် အဝဲသ့ၣ်တသ့ၣ်ညါစ့ၢ်ကီးတၢ်လၢ ကစၢ်ခရံာ်န့ၣ်ကဲမတၤဒၣ်လဲာ် အဝဲသ့ၣ်တသ့ၣ်ညါဘၣ်နီၤ. လၢမုၢ်ကနမ့ၢ်ကွၢ်လၢလံာ်စီဆှံပူၤန့ၣ် အတဲဝဲဒၣ်နီၤ လၢအဝဲန့ၣ် အဆၢ မးသဲနီၤ အဆၢဒိၣ် 21 အဆၢဖိ 11 စံးဝဲဒၣ်နီၤ, အအံၤမ့ၢ်ယ့ၣ်ၡူးဝံတဂၤန့ၣ် လၢနစၤရ့းလၢကၤလံၤလါအပူၤလီၤ. နထံၣ်အတဲဒၣ် ပှၤသံကွၢ် ပှၤဝဲအံၤန့ၣ်မ့ၢ်မတၤလဲၣ်နီၤ, ပှၤဟဲနုာ်ဂၤအံၤဒိဒီးကသ့ၣ်ယီၤဟဲဒီးအဝဲန့ၣ် ဒ်သိးစီၤပၤတဂၤက့ၢ်ဂီၤဒီး အိၣ်ဒီးအလၤကပီၤဒီးပှၤဂီၢ်မုၢ် ဘၣ်သဂၢၢ်အီၤညါ, ဘၣ်မနုၤအဃိလဲၣ် ပှၤသဂၢၢ်ဒ်န့ၣ် တၢ်လၢခံလၢပျၢၤန့ၣ် ပှၤသဂၢၢ်ဒၣ် စီၤလိၣ်စီၤပၤလီၤမ့ၢ်နီၤ. ဒီးန့ၣ်ပှၤဂီၢ်မုၢ်ဆၢန့ၣ်တဲဆၢဝဲ အဝဲမ့ၢ်ဒၣ်ဝံလၢအအိၣ်ဝဲဒၣ်လၢအဝ့ၢ်နစၤရ့းနီၤ. ကစၢ်ခရံာ်န့ၣ်တမ့ၢ်ဝံဘၣ်နီၤ, အဝဲန့ၣ်အါန့ၢ်ဒ်ဝံဒ်နီၤ, အဝဲန့ၣ်မ့ၢ်ကစၢ်ယွၤအဖိခွါ, အဝဲန့ၣ်မ့ၢ်ဝဲဒၣ်သိနီၤ, ဘၣ်မနုၤဃိပကိးသိလဲၣ်န့ၣ်နီၤ, အိၣ်ဒီးတၢ်ဆီၣ်လီၤသးနီၤ, မ့ၢ်ဒၣ်သိဖိလၢကဟဲပှ့ၤက့ၤပသးသမူလၢတၢ်သံလီၤထူလီၤယိာ်နီၤ. အဃိသတးန့ၣ် ဘၣ်ဘျီခီန့ၣ် ပကတဲကစၢ်ခရံာ်န့ၣ်ကဲမတၤမတၤလဲၣ်ဒီး ဘၣ်သ့ၣ်သ့ၣ်လၢပထးခိၣ်တၢ်တဲအီၤဒ်န့ၣ် ပတဲလၢအမ့ၢ်ကစၢ်ယွၤအဖိခွါလီၤဒ်လၢပသူၣ်ကံၢ်သးလဲအီၤဒ်န့ၣ် ပနာ်အီၤဆံးအါဆံးအါလဲၣ်နီၤ. အဝဲန့ၣ်ပကဘၣ်သံကွၢ်လီၤက့ၤပသးနီၤ, ပသုတလီၤဂာ်ဒ်သိးပှၤဂီၢ်မုၢ်လၢအကိးပသူထီၣ်တဖၣ်ဘၣ်, တၢ်သူၣ်ဖှံသးညီ အတၢ်တူၢ်လိာ်ကစၢ်ခရံာ်န့ၣ် မ့ၢ်ဒၣ်ဟီၣ်ခိၣ်တၢ်သူၣ်လီသးကွံ လၢအဲၣ်ဒိးလၢကစၢ်ခရံာ်ကအုၣ်က့ၤခီၣ်က့ၤလၢပှၤရိမ့ၤဖိအစုပူၤနီၤ. ဒီးကစၢ်ခရံာ်ကဲမတၤလဲၣ်န့ၣ် အဝဲထံၣ်ဒၣ်ထဲလီၤလၢ ပှၤတဂ့ၤမၤဘျါဝဲဒၣ် မၤဘျါဝဲဒၣ် အဝဲန့ၣ်တၢ်ဆူးတၢ်ဆါကလုာ်ကလုာ်, မၤထံၣ်ထီၣ်က့ၤပှၤမဲာ်ဘျီၣ်, ပှၤဟးတသ့န့ၣ်ဟးသ့ထီၣ်က့ၤနီၤ, ဒီးတၢ်ဆူးတၢ်ဆါကလုာ်ကလုာ်ဘျါဒီးပှၤသံဒၣ်လဲာ်ကိးထီၣ်က့ၤဝဲနီၤ, ဒီးထံၣ်ဒၣ်ဝဲလၢအမ့ၢ်ဝဲဒၣ်ဝံတဂၤလီၤ. ဘၣ်ဆၣ်ကစၢ်ခရံာ်န့ၣ် အါန့ၢ်ဒံး အဝဲန့ၣ်ဒံး တမ့ၢ်ဒၣ် အဝဲတမ့ၢ်ဒၣ်ဝံတဂၤဘၣ်, အဝဲမ့ၢ်ဒၣ်ကစၢ်ယွၤအဖိခွါနီၤ, အဝဲန့ၣ်မ့ၢ်ဒၣ်တၢ်မၤလိအဂၤတမံၤနီၤ, ဒီးအဝဲန့ၣ်နီၤ ကစၢ်ခရံာ်န့ၣ် အကဲဝဲဒၣ် ပှၤအုၣ်က့ၤခီၣ်က့ၤတၢ်လၢအဝဲန့ၣ် ပှၤဝဲသ့ၣ်တဖၣ်တသ့ၣ်ညါဘၣ်မ့ၢ်နီၤ. ဒီးဆူညါတထံၣ်န့ၣ်နီၤ အဝဲန့ၣ် ကစၢ်ယွၤအဘီအမုၢ်န့ၣ်နီၤ အတဟဲဒံးဘၣ်, အတဟဲဒံးဘၣ်နီၤ. ဖဲလၢ ကစၢ်ခရံာ်လဲၤနုာ်ဝဲဒၣ်လၢဝ့ၢ်ယရူၤၡလ့ၣ်န့ၣ်ယါနီၤ ပှၤဂီၢ်မုၢ်လၢအကိးပသူထီၣ်ဝဲတဖၣ်နီၤ အဝဲန့ၣ် အဝဲသ့ၣ်တဖၣ်န့ၣ်နီၤ ဆိကမိၣ်ဝဲဒၣ်လၢအဝဲန့ၣ် ကစၢ်ခရံာ်အဘီအမုၢ်န့ၣ် မ့ၢ်ဝဲဒၣ်ဟီၣ်ခိၣ်တဘ့ၣ်နီၤ. နာ်က့ကစၢ်ခရံာ်အဘီအမုၢ်န့ၣ် တမ့ၢ်ဝဲဒၣ်ဟီၣ်ခိၣ်တဘ့ၣ်ဘၣ်နီၤ, အဘီအမုၢ်တဟဲဒံးဘၣ်နီၤ. ကစၢ်ခရံာ်အဘီအမုၢ်န့ၣ် ဒိးန့ၢ်ဒံးဟီၣ်ခိၣ်တဖျၢၣ်အံၤ, နမ့ၢ်မၤလိဘၣ်ဟီၣ်ခိၣ်ဂီၤန့ၣ် နကသ့ၣ်ညါဘၣ်လီၤ. ပအိၣ်ဝဲဒၣ်လၢအဝဲန့ၣ် ဟီၣ်ခိၣ်တဘ့ၣ်အံၤန့ၣ်နီၤ, အဝဲန့ၣ် ပဟီၣ်ခိၣ်ဖျၢၣ်န့ၣ် မ့ၢ်ဒၣ်တၢ်ဆံးဆံးဖိလီၤ. ထိၣ်သတြီၤဒီးအဝဲန့ၣ် မူဖျၢၣ်ဒီတခါညါန့ၣ်နီၤ, မူဖျၢၣ်အဂၤအိၣ်ဒံးဝဲဒၣ်ဃိးဖျၢၣ်ဒံးနီၤ. အဃိသတးန့ၣ် ပဟီၣ်ခိၣ်ဖျၢၣ်န့ၣ်မ့ၢ်ဒၣ်ဆံးဆံးဖိလီၤနီၤ. မုၢ်န့ၣ်ဒိးန့ၢ်ဒံးပဟီၣ်ခိၣ်ဖျၢၣ်ဒံး, ဒီးမူဖျၢၣ်အဃါဃၢၤန့ၣ် လၢ Jupiter မ့ၢ်ဂ့ၤအဂၤသ့ၣ်န့ၣ် Jupiter န့ၣ် ဒိးန့ၢ်ဒံးဟီၣ်ခိၣ်ဖျၢၣ်အံၤအဘျီ 50 ဒံးနီၤ. အဃိသတးန့ၣ် ဘၣ်ဘျီခီန့ၣ် ပဆိကမိၣ်ဝဲဒၣ်လၢဟီၣ်ခိၣ်အံၤန့ၣ် မ့ၢ်တၢ်ခဲလၢာ်ခဲဆ့လီၤနီၤ. ပဆိကမိၣ်ဒၣ်လၢဟီၣ်ခိၣ်အတၢ်ထူးတၢ်တီၤ တၢ်အိၣ်မုာ်တၢ်ပျီၤတဖၣ်န့ၣ် မ့ၢ်တၢ်လၢတၢ်ပှဲၤခဲလၢာ်ခဲဆ့ ခဲလၢာ်ခဲဆ့လီၤ. နာ်က့ ကစၢ်ယွၤအဘီအမုၢ်န့ၣ် ဒိးန့ၢ်ဒံးတၢ်လၢပထံၣ်တဖၣ်အံၤဒံးနီၤ. တမ့ၢ်ဝဲဒၣ် တၢ်လၢပထံၣ်တဖၣ်န့ၣ် မ့ၢ်တၢ်ဆံးဆံးဖိလီၤနီၤ. ပအိၣ်လၢဟီၣ်ခိၣ်တဖျၢၣ်အဖီခိၣ်န့ၣ် ပဆိကမိၣ်လၢဟီၣ်ခိၣ်တဖျၢၣ်န့ၣ် ဖးဒိၣ်မ့ၢ်တၢ်လၢတၢ်ပှဲၤ, ဘၣ်ဆၣ်ဒီးနမ့ၢ်လဲၤလၢအဝဲန့ၣ်ဟီၣ်ခိၣ်တဖျၢၣ်အံၤအချၢ နမ့ၢ်လဲၤဝဲဒၣ်လၢမူဖျၢၣ်အပူၤန့ၣ် နကွၢ်လီၤအံၤဟီၣ်ခိၣ်န့ၣ် တၢ်ဆံးဆံးဖိလီၤနီၤ. အဃိသတးန့ၣ် ဟီၣ်ခိၣ်ဖျၢၣ်မ့ၢ်ကဖျါဒၣ်နဲၣ်နဲၣ်အံၤ ဒီးပှၤကညီဖိတဖျၢၣ်တဖၣ်န့ၣ် ကမ့ၢ်မတၤလဲၣ်, မ့ၢ်ပမ့ၢ်ဒၣ်တၢ်ကမှံတဖၣ်လီၤနီၤ. ကစၢ်ယွၤတ့ပှၤလၢဟီၣ်ခိၣ်လီၤနီၤ. ပမ့ၢ်ဒၣ်တၢ်ကလီကလီလီၤနီၤ. ဘၣ်ဆၣ်ဒီးပကဲတၢ်ကလီကလီဘၣ်ဆၣ် ကစၢ်ယွၤန့ၣ် အဝဲအဲၣ်ဒိးအုၣ်က့ၤခီၣ်က့ၤပှၤဒံးနီၤ. အဃိသတးန့ၣ် ကစၢ်ယွၤအဘီအမုၢ်န့ၣ် တဟဲဒံးဘၣ်နီၤ. ပအဲၣ်ဒိးစံးတၢ်န့ၣ်နီၤ, ဟီၣ်ခိၣ်ဝဲအံၤန့ၣ် တမ့ၢ်ကစၢ်ယွၤအဘီအမုၢ်ဘၣ်နီၤ. တၢ်လၢကစၢ်ယွၤအဘီအမုၢ်န့ၣ် ကဟဲန့ၣ်နီၤ, ကမ့ၢ်တၢ်လၢအဒိးန့ၢ်အယိာ်န့ၢ်ဒံးတၢ်လၢပထံၣ် တၢ်လၢပလဲၤခီဖျိမုၢ်မဆါတနံၤညါအံၤဒံးနီၤ. ဒီးယတဲတသ့ဘၣ် ကဒိၣ်ကယိာ်ထဲလဲၣ် ဘၣ်မနုၤအဃိလဲၣ် ယတထံၣ်ဘူးကစၢ်ယွၤအဘီအမုၢ်ဘၣ်. ဘၣ်ဆၣ်ဒီးတၢ်လၢယတဲသ့တမံၤန့ၣ်နီၤ, တၢ်လၢပထံၣ်တဖၣ်အံၤန့ၣ် တမ့ၢ်တၢ်နီတမံၤဘၣ်နီၤ. လၢကစၢ်ယွၤအမဲာ်ညါန့ၣ် တမ့ၢ်တၢ်နီတမံၤဘၣ်. နမ့ၢ်ကွၢ်က့ၤ နတၢ်သ့ၣ်ညါနၢ်ပၢၢ်မ့ၢ်ထီၣ်ဘၣ်န့ၣ် မ့ၢ်ကွၢ်က့ၤန့ၣ် လၢပှၤဟီၣ်ခိၣ်ဖိအမဲာ်ညါဒၣ်လဲာ်နီၤ, ပသးသမူတဖၣ်မ့ၢ်ဂ့ၤနီၤ, တၢ်ထူးတၢ်တီၤ, ဟီၣ်ခိၣ်အတၢ်ထူးတၢ်တီၤ တၢ်တဖၣ်မ့ၢ်ဂ့ၤန့ၣ် တမ့ၢ်တၢ်နီတမံၤဘၣ်. နဆိကမိၣ်စၢ်ကွၢ်နီၤ, အဝဲန့ၣ် နဆိကမိၣ်စၢ်ကွၢ်, နအိၣ်မူခဲအံၤအဆၢကတီၢ်ယၤ, နဆိကမိၣ်လၢတၢ်ခဲလၢာ်န့ၣ် တၢ်လၢတၢ်ပှဲၤလၢနဂီၢ်လီၤနီၤ. ဘၣ်ဆၣ်ဒီးအဒိတတူၢ်ကလာ်ယၤ, တတူၢ်ကလာ် နမ့ၢ်ဆိးက့ဆါဘီ, ဒီးကသံၣ်သရၣ်မ့ၢ်တဲနၤလၢ နကဘၣ်အိၣ်မူအိၣ်တ့ၢ်စှၤလါလီၤန့ၣ် နကဆိကမိၣ်ဒ်လဲၣ်. နဆိကမိၣ်ဘူးတဘျီဘျီကဲဧါ, ကသံၣ်သရၣ်မ့ၢ်တဲနၤလၢ နကအိၣ်မူန့ၣ် ကအိၣ်တ့ၢ်ဒၣ်အဝဲန့ၣ် 3 လါ 4 လါလီၤ. ဖဲန့ၣ်န့ၣ် နကမၤမနုၤလဲၣ်, နကကျဲးစၢးမၤတၢ်လဲၤလိဒ်သိးနကန့ၢ်ဘၣ်အါထီၣ်စ့ဧါ, မ့တမ့ၢ်ဘၣ်ဒီး နကကျဲးစၢးအိၣ်မူလၢ တၢ်အိၣ်မူအိၣ်တ့ၢ်စှၤလါတီၢ်ပူၤန့ၣ် နကအိၣ်မူလၢအဝဲန့ၣ် တၢ်သူၣ်မံသးမုာ်ဒီးပာ်ဖျါနတၢ်အဲၣ်တၢ်ကွံလၢနံၣ်ဖိဃီဖိဒီးသူနတၢ်ဆၢကတီၢ်တဖၣ်လၢတၢ်အဲၣ်တၢ်ကွံအဖီခိၣ် အဝဲန့ၣ်နဆိကမိၣ်နီၤ. တၢ် နသးသမူတဖျၢၣ်အံၤန့ၣ် တမ့ၢ်တၢ်နီတမံၤဘၣ်နီၤ. ကစၢ်ယွၤမ့ၢ်အဲၣ်ဒိးထုးထီၣ်န့ၢ်ယၤနီၤ, နဆ့ၣ်နီၤဆၢထၢၣ်န့ၣ် နသံသ့ဒၣ်ညီကဒၣ်လီၤနီၤ. အဃိသတးန့ၣ်နီၤ, ယအဲၣ်ဒိးတဲပျးသုအဝဲန့ၣ် တၢ်အဒိတခါနီၤ, တနံၤန့ၣ်နီၤ ဘၣ်သ့ၣ်သ့ၣ်သုနၢ်ဟူဘူးလံနာ်က့ အရ့ဒိၣ်လၢပဒုးသ့ၣ်နီၣ်လိာ်သးမ့ၢ်နီၤ. တနံၤန့ၣ်နီၤ ဖုသးပှၢ်တဂၤန့ၣ် အဝဲဆိးက့အီၤဒ်န့ၣ် တတူၢ်ကလာ်န့ၣ် အဝဲသးပ့ၤနီၣ်သးန့ၣ် ပှၤလဲၤဆှၢအီၤလၢအဝဲန့ၣ် emergency နီၤ. ဘျီဖဲန့ၣ်န့ၣ်နီၤ အဝဲန့ၣ် ကသံၣ်သရၣ်ဘၣ်ဒုးကသးအီၤလၢအဝဲန့ၣ် ventilator စဲးလၢကမၤစၢၤအီၤဒ်သိးကသးအဂီၢ်နီၤ oxygen တဖၣ်မ့ၢ်ဂ့ၤ, ဒီးလၢခံအဝဲဘျါထီၣ်က့ၤ, အဝဲဘျါထီၣ်က့ၤအီၤဒ်န့ၣ်နီၤ အဝဲဒိးန့ၢ်ဘၣ်ဝဲဒၣ် bill လၢတၢ်ဆါဟံၣ်လၢကသံၣ်သရၣ်တဲအီၤ အဝဲအံၤန့ၣ်နီၤ နကဘၣ်ဟ့ၣ်ဝဲဒၣ် 500 dollar မ့ၢ်နီၤ, လၢအဝဲန့ၣ် နဟဲဝဲဒၣ်လၢ emergency လၢပှၤဒုးကသးနၤ oxygen တခါအံၤအဂီၢ်, ဒီးအဝဲမၤလိန့ၢ်တၢ်ဒ်လဲၣ် အဝဲတဲဝဲဒၣ်မ့ၢ်နီၤ, ကိးမုၢ်နံၤဒဲးန့ၣ်နီၤ ယကသါန့ၢ်ဝဲဒၣ်ကလံၤ, ဒီးယတဘၣ်ဟ့ၣ်ဝဲဒၣ်အပှ့ၤနီတဘၣ်ဘၣ်နီၤ, ဒီးအဝဲန့ၣ် ယနၢ်ပၢၢ်ဝဲဒၣ်လၢယလဲၤကသါ oxygen ဘျီန့ၣ် ဘၣ်ဟ့ၣ်ဝဲဒၣ်ယဲၢ်ပီၢ်နီၤ, လၢတၢ်ဆါဟံၣ်ဒၢး, ပကသါဒၣ်ကလံၤလၢကစၢ်ယွၤတ့လီၤပှၤ ကစၢ်ယွၤဟ့ၣ်ကလီပှၤန့ၣ် ကိးမုၢ်နံၤဒဲး ပတဘၣ်ဟ့ၣ်အပှ့ၤနီတဘၣ်ဘၣ်နီၤ. အဃိသတးန့ၣ် တၢ်အိၣ်မူန့ၣ်နီၤ ပကတဲဒ်လဲၣ် တၢ်လၢပဒိးန့ၢ်ဘၣ်လၢအဒိၣ်အယိာ်န့ၣ် ဒ်လၢပတပာ်လုၢ်ပာ်ပှ့ၤဘၣ်န့ၣ် အိၣ်ဒီးဒူၣ်နီၤ, တမ့ၢ်ထဲကျိၣ်စ့န့ၣ် အလုၢ်အပှ့ၤဒိၣ်ဘၣ်, တၢ်လၢပဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့နီၤ, တၢ်သူၣ်ခုသးခုလၢကစၢ်ယွၤဟ့ၣ်ပှၤ ဟံၣ်ဖိဃီဖိလၢအအဲၣ်ပှၤကွံပှၤ တၢ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်လၢအဝဲန့ၣ် တၢ်လၢ ပကတဲဒ်လဲၣ် အကံၢ်စီအိၣ်မ့ၢ်နီၤ. တနံၤညါအံၤန့ၣ် ယထံၣ်ဝဲဒၣ်ယသကိးတဂၤ အဝဲအိၣ်လၢ Italy မ့ၢ်နီၤ, အဝဲကွဲးလီၤဝဲဒၣ် အဝဲဒိဝဲဒၣ်ပှၤဖိသၣ်လၢအအိၣ်လၢဒဲကဝီၤပူၤ ဂဲၤလိာ်ကွဲအဂီၢ်မ့ၢ်နီၤ. ဘျီန့ၣ်ပာ်လီၤဒၢကွဲးလၢအဖီခိၣ်တဲဒၣ် တၢ်လၢတၢ်သူၣ်ဖှံသးညီန့ၣ်နီၤ အကဲဝဲဒၣ် အပှ့ၤတအိၣ်နီတဘးဘၣ် free လီၤနီၤ. Happiness န့ၣ် happiness is free နီၤ. တၢ်သူၣ်ဖှံသးညီန့ၣ် free လီၤနီၤ. နမ့ၢ်အဲၣ်ဒိးသူၣ်ခုသးခုန့ၣ် နတဘၣ်ပှ့ၤန့ၢ်အီၤဘၣ်နီၤ. နအိၣ်ဒီးနဟံၣ်ဖိဃီဖိဒီး နကတိၤသကိးတၢ် အီၣ်သကိးအီသကိးဒီး အဝဲန့ၣ် နံၤကဝဲၤပြီဒီး အဝဲန့ၣ်တၢ်သူၣ်ခုသးခုလီၤ. နတဘၣ်ပှ့ၤအီၤလၢစ့ဘၣ်မ့ၢ်ဧါ. နာ်က့တဲဒၣ် တၢ်သူၣ်ခုသးခုလၢ နမ့ၢ်ဘၣ်ပှ့ၤန့ၢ်အီၤလၢစ့န့ၣ် အ quality တအိၣ်လၢၤဘၣ်နီၤ. ဒီးနမ့ၢ်ဆိကမိၣ်ဝဲဒၣ်တၢ်ခါန့ၣ်နီၤ အ quality တအိၣ်လၢၤဘၣ်, အကံၢ်စီတအိၣ်လၢၤဘၣ်. နဆိကမိၣ်ဝဲဒၣ်ထံထံ အဒိ ပှၤကဲဒိၣ်တဂၤ အကျိၣ်အစ့အိၣ်ဒီဒူၣ် ဘၣ်ဆၣ်ဒီး အဝဲန့ၣ်အသကိးတအိၣ်ဘၣ်နီၤ, ဘၣ်ဆၣ်ဒီးအဝဲသကိးတအိၣ်ဘၣ်, ပှၤလၢကနာ်န့ၢ်ဝဲသ့တအိၣ်ဘၣ်နီၤ. အဒိခဲအံၤန့ၣ် ပနၢ်ဟူဘၣ်ဝဲဒၣ်လၢ တရူးကီၢ်န့ၣ်ယါ, တရူးကီၢ်န့ၣ်နီၤ လၢအပူၤကွံာ်အနံၣ် 10 သ့ၣ်န့ၣ် အဝဲသ့ၣ်န့ၣ် အိၣ်ဝဲဒၣ်ဒီး one child policy မ့ၢ်နီၤ. One child policy န့ၣ် ဟံၣ်တဒူၣ်န့ၣ် ဟံၣ်ဖိန့ၣ်တဂၤလီၤ. ဘၣ်မနုၤအဃိလဲၣ် လၢအပူၤကွံာ်န့ၣ် အဝဲသ့ၣ်အ population န့ၣ် အါတလၢအဃိသတးန့ၣ် ထံကီၢ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဖှီၣ်တၢ်ယာ်မ့ၢ်နီၤ, တၢ်အီၣ်ကုၢ်အီပှဲၤတအိၣ်ဘၣ်. အဃိသတးန့ၣ် အဝဲသ့ၣ်ပာ်လီၤဝဲဒၣ် policy လၢဟံၣ်တဒူၣ်န့ၣ် ပှၤဖိသၣ်ဟံၣ်ဖိန့ၣ်တဂၤလီၤ. ဘျီဒ်န့ၣ်နီၤ အါတက့ၢ်ပှၤတဖၣ်န့ၣ်နီၤ ဟံၣ်သးလီန့ၢ်ထဲဖိလၢအပိာ်ခွါလီၤ. မ့မ့ၢ်အဖိမ့ၢ်အိၣ်လၢအပိာ်မုၣ်န့ၣ် တနီၤနီၤန့ၣ် မၤသံဝဲဒၣ်လဲာ်နီၤ. အဃိသတးန့ၣ် ခဲခဲအံၤန့ၣ် လၢတရူးကီၢ်န့ၣ်ယါ ပှၤနီၣ်ဂံၢ်န့ၣ် အိၣ်အါပိာ်ခွါဘျီအပိာ်မုၣ်စှၤ. အဃိသတးန့ၣ်နီၤ ပှၤလၢအပိာ်ခွါတဖၣ်န့ၣ်ယါ ကပာ်အဲၣ်တီအဂီၢ်န့ၣ် ပှၤပိာ်မုၣ်တအိၣ်ကူအိၣ်လၢဘၣ်. အဃိသတးန့ၣ် အဝဲသ့ၣ်ဘၣ်ပှ့ၤငါန့ၢ်ဝဲဒၣ်တၢ်အဲၣ်တီအတူၢ်မ့ၢ်နီၤ လၢကလဲၤဟး shopping အဂီၢ် ကဟးလိာ်ခိၣ်လိာ်ကွဲအဂီၢ်. အဃိသတးန့ၣ် ကဲဒၣ်တၢ်သူၣ်ဖှံသးညီလၢအပှ့ၤဒိၣ်နီၤ. တၢ်သူၣ်ဖှံသးညီလၢအပှ့ၤဒိၣ်န့ၣ် အ quality တအိၣ်ဘၣ်. ဘၣ်မနုၤဃိလဲၣ်နီၤ အကံၢ်စီတအိၣ်နီတမံၤဘၣ်နီၤ. ကဲဒၣ်အဝဲန့ၣ် တၢ်လၢအတူၢ်လဲလဲလီၤနီၤ. ပှၤတဂၤလၢ နဟ့ၣ်အီၤစ့လၢကဲကဲနတအဲၣ်တီတစိၤတလီၢ်န့ၣ် အဝဲသးလီစ့တခါလီၤ. တမ့ၢ်လၢအကမၤသးဖှံနၤနီၢ်နီၢ်က့ဘၣ်နီၤ. တၢ်လၢအမၤဝဲခဲလၢာ်န့ၣ် ကကဲဝဲဒၣ်အတူၢ်လီၤမ့ၢ်နီၤ. အဃိသတးန့ၣ် တၢ်လၢတၢ်သူၣ်ဖှံသးညီ တၢ်လၢကစၢ်ယွၤဟ့ၣ်ပှၤတဖၣ်န့ၣ် free လီၤနီၤ. ပတဘၣ်ပှ့ၤလၢစ့ဘၣ်. တၢ်လၢပမ့ၢ်ဘၣ်ပှ့ၤလၢစ့န့ၣ် ကဲဝဲဒၣ်တၢ်တူၢ်မ့ၢ်နီၤ. တၢ်သူၣ်ဖှံသးညီ တမ့ၢ်ဝဲဒၣ်တၢ်ပှဲၤလံဘၣ် ယတဲလၢတၢ်သူၣ်ဖှံသးညီနီၤ. Okay အဝဲန့ၣ်နီၤ ကဲဒၣ်တၢ်မၤလိန့ၢ်ဝဲဒၣ်ဘၣ်ဃးလၢ ကစၢ်ခရံာ်အတၢ်လဲၤနုာ်ဝဲဒၣ်လၢအဝဲန့ၣ် ယရူၤၡလ့ၣ်ပူၤအဂ့ၢ်တခါဝဲအံၤနီၤ. ဒီးဆူညါတခါန့ၣ်နီၤ တဲဝဲဒၣ်နီၤ ပတဘၣ်နီၤ ပဝဲပကဲပှၤခရံာ်ဖိတဖၣ်န့ၣ်နီၤ ပတဘၣ်လီၤဂာ်ဒ်သိးပှၤဂီၢ်မုၢ်လၢ အကိးပသူထီၣ်ဟိစဲနၤဒီးတူၢ်လိာ်ကစၢ်ခရံာ်တဖၣ်န့ၣ်တဂ့ၤ. ဘၣ်မနုၤဃိလဲၣ် အဲၣ်ဒိးစံးတၢ်န့ၣ်နီၤ ပှၤတဖၣ်န့ၣ်နီၤ မုၢ်တနံၤဝဲန့ၣ် ကစၢ်ခရံာ်ဟဲနုာ်လၢ ယရူၤၡလ့ၣ်ပူၤန့ၣ် အဝဲသ့ၣ်ကဲပှၤသးခုဒိၣ်ကတၢၢ် အဝဲသ့ၣ်တူၢ်လိာ်ကစၢ်ခရံာ်ဒီး ဟ့ၣ်လီၤ ဒါလီၤကူသိတဖၣ်သ့ၣ်မတၤသ့ၣ်ဒီး ထီလာ် ဒါလီၤထီလာ်တဖၣ်န့ၣ်နီၤ. ဘၣ်ဆၣ်ဒီး လၢခံတနံၤ တမ့ၢ်တနံၤဃီလၢခံတနံၤဘၣ် နာ်က့ ပှၤတဒူၣ်ဃီန့ၣ်အလီၢ်လီၤန့ၣ် မ့ၢ်ဝဲဒၣ်ပှၤတဒူၣ်လၢအကိးပသူထီၣ်လၢပျၢ်ထီကွံာ်အီၤ ပျၢ်ထီကွံာ်အီၤ ပျၢ်ထီကွံာ်အီၤ မ့ၢ်ပှၤတဒူၣ်န့ၣ်နီၤ. အဃိသတးန့ၣ် နတဘၣ် လံာ်စီဆှံ လံာ်စီဆှံတမ့ၢ်ဘၣ် အဃိသတးန့ၣ် ယအဲၣ်ဒိးတဲန့ၣ် နတဘၣ်လီၤဂာ်ဒ်သိးပှၤတဖၣ်န့ၣ်တဂ့ၤနီၤ. အဝဲတၢ်နာ်ကစၢ်ခရံာ်န့ၣ် မ့ၢ်တၢ်ကဖီကယီၤလီၤနီၤ. မုၢ်တနံၤဝဲအံၤ အဝဲကိးပသူထီၣ်လၢ ဟိစဲနၤ ဟိစဲနၤ ပှၤအုၣ်က့ၤခီၣ်က့ၤကစၢ် ပှၤလဲၤဟဲလၢကစၢ်ယွၤအမံၤန့ၣ် ဘၣ်ဆိၣ်ဂ့ၤနီၤ စီၤဒၤဝံးအဖိခွါ အဝဲကိးပသူထီၣ် ဒီးလၢလီၢ်ခံန့ၣ်နီၤ ပှၤအဝဲန့ၣ် ဖဲလၢအဝဲန့ၣ် ရိမ့ၤပဒိၣ်ဟ့ၣ်လီၤဝဲဒၣ် တၢ်ကလုၢ်လၢကဘၣ်ပျၢ်ထီကစၢ်ခရံာ်န့ၣ် အဝဲန့ၣ် ဟ့ၣ်လီၤ ပှၤလၢအကိးပသူထီၣ်မ့ၢ်နီၤ လၢကဘၣ်ပျၢ်ထီကစၢ်ခရံာ်တုၤဒၣ်လဲာ် ရိမ့ၤပဒိၣ် ဟ့ၣ်လီၤတၢ်ကလုၢ်လၢ ပတဲဒ်လဲၣ် ဟ့ၣ်လီၤဝဲဒၣ် တၢ်ဆိကမိၣ်လၢအဝဲသ့ၣ်စုပူၤန့ၣ် မ့ၢ်ပှၤတဒူၣ်န့ၣ်ဃီန့ၣ်လီၤ. အဃိသတးန့ၣ်နီၤ ပကဲဝဲဒၣ်ပှၤခရံာ်ဖိန့ၣ် ပကဘၣ်ပလီၢ်သးနီၤ တၢ်လၢပမၤတဖၣ်န့ၣ် သုတကဲဝဲတၢ်လၢအထီဒါက့ၤပှၤတဂ့ၤနီၤ. ပတဲလၢပကဲပှၤခရံာ်ဖိ ဒီး ပတဲလၢပကဲပှၤနာ်ကစၢ်ခရံာ် ဒီးကစၢ်ခရံာ်အက့ၢ်အဂီၤန့ၣ်မ့ၢ်မနုၤလဲၣ် တၢ်ဆီၣ်လီၤသးနီၤ ဒီးအိၣ်မူလၢတၢ်ဒိဂ့ၤတဲာ်ဘၣ် အဲၣ်ပှၤလၢပဃၢၤကစၢ်ခရံာ်တၢ်သိၣ်လိသီလိတဖၣ်နီၤ နမ့ၢ်ယဲၢ်ထီၣ်န့ၣ်တလၢာ်ဘၣ်. ဘၣ်ဆၣ်ဒီး ပှၤခရံာ်ဖိတဒူၣ်ဃီန့ၣ်လီၤနီၤ ခဲမုၢ်ဆ့ၣ်တနံၤန့ၣ်နီၤ ကတဲအီၣ်ပှၤဂ့ၤသ့ၣ်သ့ ခဲမုၢ်ဆ့ၣ်တနံၤန့ၣ် မ့ၢ်ထံၣ်ပှၤဘၣ်ဆူးဘၣ်ဆါ မ့ၣ်အူအီၣ်ပှၤဘၣ် ဘၣ်မနုၤ ကတဲလၢကစၢ်ယွၤစံၣ်ညီၣ်ပှၤန့ၣ်သ့ အဃိသတးန့ၣ်နီၤ ပကဲဝဲဒၣ်ပှၤခရံာ်ဖိန့ၣ်နီၤ ပတဘၣ်လီၤဂာ်ဒ်သိးပှၤဂီၢ်မုၢ်လၢ ယရူၤၡလ့ၣ်ပူၤတဂ့ၤနီၤ တူၢ်လိာ်ကစၢ်ခရံာ် လၢအဝဲသ့ၣ်အတၢ်သူၣ်လီသးကွံဝဲဒၣ်ဟီၣ်ခိၣ် ဘီမုၢ်အဖီခိၣ် ဒီးမ့ၢ်စ့ၢ်ကီးပှၤတဒူၣ်ဃီန့ၣ်လၢအညိကွံာ်ကစၢ်ခရံာ် ဖဲလၢအသ့ၣ်ညါဝဲလၢ ကစၢ်ခရံာ်န့ၣ် အစိကမီၤတအိၣ်နီတမံၤလၢဟီၣ်ခိၣ် အဝဲန့ၣ် ပတဲဒ်လဲၣ် ဟီၣ်ခိၣ်ချၢဖဲန့ၣ်ဘၣ်. တမ့ၢ်လၢကစၢ်ခရံာ်အစိကမီၤတအိၣ်နီတမံၤဘၣ်. ကစၢ်ခရံာ်အစိကမီၤအိၣ်ဘၣ်ဆၣ်ဒီး ပှၤဟီၣ်ခိၣ်ဖိတထံၣ်ဝဲဘၣ်နီၤ. ဘၣ်မနုၤဃိလဲၣ်, အဝဲသ့ၣ်ထံၣ်လီၤဝဲလီၤလၢ ကစၢ်ခရံာ်ဝဲအံၤန့ၣ် ဟဲလၢကမၤပူၤဖျဲးအဝဲသ့ၣ်လၢပှၤရိမ့ၤအစုပူၤ, ဒီးခံထံၣ်တထံၣ်န့ၣ် ကစၢ်ခရံာ်ဝဲအံၤန့ၣ် အသုးမုၢ်သံၣ်ဘိလၢကဒုးဝဲဒၣ် အဝဲန့ၣ် ပှၤရိမ့ၤဖိတအိၣ်ဘၣ်, ဒီးခံမံၤအဂၤတမံၤန့ၣ်နီၤ ပှၤဆါလီၤကွံာ်ကစၢ်ခရံာ်လၢပှၤကမၤသံအီၤအဂီၢ်, ဒီးအဃိသတးန့ၣ် ပှၤဂီၢ်မုၢ်တဖၣ်န့ၣ် ကဒံကဒါနီၤ, တထံၣ်ဝဲဒၣ်တၢ်လၢအက့ၤစီဘၣ်, တထံၣ်ဝဲဒၣ်တၢ်လၢအရ့ဒိၣ်လၢကစၢ်ခရံာ် တၢ်ပညိၣ်လၢအဝဲသ့ၣ်အဂီၢ်ဘၣ်နီၤ. အဝဲသ့ၣ်ပှဲၤကဲပှၤဟီၣ်ခိၣ်ဖိဒီးထံၣ်ဒၣ်တၢ်ဒ်သိးပှၤဟီၣ်ခိၣ်ဖိအပတီၢ်လီၤနီၤ. အဃိသတးန့ၣ်နီၤ ပကြၢးပလီၢ်ပသးခဲအံၤန့ၣ်နီၤ, ပှၤကိးဂၤဒဲးတဲဝဲဒၣ်လၢကစၢ်ခရံာ်ကဟဲက့ၤန့ၣ် ဘူးထီၣ်လံ, ကစၢ်ခရံာ်န့ၣ် ကဟဲက့ၤဘူးထီၣ်လံ, ဒီးကစၢ်ခရံာ်ကဟဲက့ၤန့ၣ် ဘူးထီၣ်လံအမ့ၢ်, ဘၣ်ဆၣ်ဒီးပကဘၣ်ပလီၢ်စ့ၢ်ကီးပသး တုၤမ့ၢ်ကစၢ်ခရံာ်ဟဲက့ၤန့ၣ်နီၤ ပသုတမ့ၢ်ပှၤတဖၣ်လၢအညိကွံာ်အီၤဒ်သိး ပှၤရိမ့ၤ ပှၤယရူၤၡလ့ၣ်ဖိတဖၣ်တဂ့ၤနီၤ. ဘၣ်မနုၤဃိလဲၣ်, ကျဲလၢကအိၣ်ဝဲဒၣ်လၢ ပကညိကွံာ်အီၤန့ၣ် အိၣ်အဃိသတးန့ၣ် ဒ်သိးပှၤဂီၢ်မုၢ်လၢယရူၤၡလ့ၣ်တဖၣ်အသိးလီၤနီၤ. ကဲထီၣ်သးဒ်န့ၣ်သ့အဃိသတးန့ၣ် မ့ၢ်ဝဲဒၣ်လံာ်စီဆှံအတၢ်ဟ့ၣ်ပလီၢ်နီၤ. ကစၢ်ခရံာ်န့ၣ်နီၤ အဝဲဟဲဝဲဒ်သိးစီၤပၤက့ၢ်ဂီၤ, အဝဲတချုးဟဲနုာ်န့ၣ် အဝဲသ့ၣ်ညါပာ်စၢၤလၢဝ့ၢ် သဝီလၢအမ့ၢ်ဝဲဒၣ် ဘ့သစဘၣ်နီၤ, အဝဲကဲကစၢ်ယွၤအဖိခွါအိၣ်ဒီးတၢ်စိကမီၤ သ့ၣ်ညါပာ်စၢၤဝဲ, ကသ့ၣ်ယီၤဖိအိၣ်ပာ်စၢၤဖဲန့ၣ်နီၤ တဒုဒီးအမိၢ်နီၤ, ပှၤ အဝဲမၢလီၤဝဲဒၣ်အပျဲၢ်အဘီၣ်ခံဂၤလဲၤဟံးန့ၢ်, အပျဲၢ်အဘီၣ်မ့ၢ်လဲၤဟံးန့ၢ်န့ၣ်နီၤ ပှၤကသံကွၢ်အီၤလီၤနီၤ, ဘၣ်မနုၤဃိနဟဲမၤန့ၢ်လဲၣ်နီၤ, အဝဲဟ့ၣ်လီၤပာ်တၢ်စံးဆၢတဘျီဃီတဲအီၤလၢ ယကစၢ်ကသူအီၤအဂီၢ်နီၤ, ဒီး ကသ့ၣ်ယီၤကစၢ်နာ်က့နီၤ လၢတၢ်သူၣ်အိၣ်သးအိၣ်န့ၣ်နီၤ ဟ့ၣ်လီၤကသ့ၣ်ယီၤတတဲအါတၢ်ဘၣ်နီၤ, ဒီး အပျဲၢ်အဘီၣ်ခံဂၤဟဲက့ၤမူဝဲဒၣ်ကသ့ၣ်ယီၤ, ဒီးဖဲအံၤန့ၣ် ပကဘၣ်လီၤဂာ်ဝဲဒၣ်ကသ့ၣ်ယီၤနီၤ, ကစၢ်ခရံာ်န့ၣ် ဘၣ်မနုၤဃိအဃုထၢဝဲဒၣ်ကသ့ၣ်ယီၤလဲၣ်နီၤ, donkey နီၤ, ကသ့ၣ်ယီၤန့ၣ် ကဲဝဲဒၣ်တၢ်ဆီၣ်လီၤသးအတၢ်ပနီၣ်နီၤ, ကစၢ်ခရံာ်န့ၣ် အဝဲအဲၣ်ဒိးဒုးနဲၣ်ပှၤလၢပကဘၣ်မ့ၢ်ပှၤလၢအအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး, အဃိသတးန့ၣ် အဝဲကဲစီၤပၤတဂၤဒၣ်လဲာ် ဃုထၢဝဲဒၣ်ကသ့ၣ်ယီၤနီၤ, ဒီးဟဲနုာ်ဝဲ အဲၣ်ဒိးပာ်ဖျါထီၣ်ဝဲဒၣ်တၢ်ဆီၣ်လီၤသူၣ်ဆီၣ်လီၤသး, ဒီးအဂၤတမံၤန့ၣ်နီၤ တဂၤလၢပလီၢ်ပကျဲပသနၢၣ်န့ၣ် ပမ့ၢ်အိၣ်ဒီးတၢ်ဆီၣ်လီၤသးဒ်သိးကသ့ၣ်ယီၤန့ၣ် ပဒိသူၣ်လီၤသးသ့လီၤ. ပှၤလၢအပာ်ထီၣ်ထီအသးန့ၣ် နသူအီၤတသ့ကဲၣ်ဆိးဘၣ်နီၤ. ပှၤလၢအဝဲန့ၣ်အမ့ၢ်ဆီၣ်လီၤသးန့ၣ် နသူအီၤ ကစၢ်ယွၤသူအီၤသ့နီၤ. အဃိသတးန့ၣ်မ့ၢ်ဝဲဒၣ်တၢ်မၤလိတခါနီၤ. ဒီးအဂၤတမံၤန့ၣ်နီၤ ပကဘၣ်မ့ၢ်စ့ၢ်ကီးပှၤတဖၣ်လၢအဝဲန့ၣ် နာ်ဝဲဒၣ်ကစၢ်ခရံာ်လီၤတံၢ်လီၤဆဲးနီၤ. ဒီးလံာ်စီဆှံလၢပဖးအီၤန့ၣ် ပဖးအီၤန့ၣ်နီၤ သုတမ့ၢ်ဝဲဒၣ်လၢ ပအိၣ်ဒီးတၢ်ကဒံကဒါလၢအဖီခိၣ်တဂ့ၤနီၤ. တဘျီတခီၣ်န့ၣ် ပှၤတနီၤနီၤဖးလံာ်စီဆှံဒီးအဝဲန့ၣ် ဟး translate ဝဲဒၣ်နီၤ ဒ်သိးအကစၢ်တၢ်ဘၣ်သးအသိးကဲထီၣ်သ့နီၤ. အဃိသတးန့ၣ်နီၤ တၢ်လၢကစၢ်ယွၤအဲၣ်ဒိးတဲပှၤန့ၣ်မ့ၢ်မနုၤလဲၣ်နီၤ ပကဘၣ်နၢ်ပၢၢ်အီၤနီၤ. အဃိသတးန့ၣ် ကစၢ်ယွၤအဲၣ်ဒိးတဲပှၤမ့ၢ်မနုၤလဲၣ်, ကစၢ်ခရံာ် ကစၢ်ယွၤအဲၣ်ဒိးတဲပှၤနီၤ အဝဲဟ့ၣ်လီၤပှၤအဖိခွါကစၢ်ခရံာ်လၢကပှ့ၤက့ၤပှၤလၢပတၢ်ဒဲးဘးအပူၤ, ဒီးကစၢ်ခရံာ်န့ၣ်ဟဲလီၤလၢပှၤကိးဂၤဒဲးအဂီၢ်လီၤ. တဟဲလီၤထဲလီၤလၢအဝဲန့ၣ် စီၤသူစီၤဝါ, တဟဲလီၤထဲဒၣ်လီၤလၢအဝဲန့ၣ် ပှၤခရံာ်ဖိအဂီၢ်, တဟဲလီၤထဲဒၣ်လီၤလၢအဝဲန့ၣ်ပှၤနာ်ကစၢ်ခရံာ်အဂီၢ်, ဟဲလီၤလၢပှၤဟီၣ်ခိၣ်ဖိအဂီၢ်နီၤ. လံာ်စီဆှံတဲဒၣ် ယွၤအဲၣ်ပှၤဟီၣ်ခိၣ်ဖိတုၤဒၣ်လဲာ် အဟ့ၣ်လီၤကွံာ်အဖိခွါထဲတဂၤဃီ, ကစၢ်ခရံာ် လံာ်စီဆှံတတဲဝဲဒၣ်လၢ ယွၤအဲၣ်ပှၤခရံာ်ဖိတုၤဒၣ်လဲာ် အဟ့ၣ်လီၤဝဲဒၣ်အဖိခွါထဲတဂၤဘၣ်. အဃိသတးန့ၣ် ကစၢ်ခရံာ်ဝဲအံၤန့ၣ် အဝဲဟဲလီၤလၢပှၤဟီၣ်ခိၣ်ဖိကိးဂၤဒဲးအဂီၢ်လီၤနီၤ. ဒီးအဝဲတဲဝဲဒၣ် ယမ့ၢ်တၢ်တီတၢ်လိၤ, ယမ့ၢ်ကျဲလၢမူ ကဆှၢ ကျဲလၢ အဝဲန့ၣ် နကလဲၤဆူမူခိၣ် နကဘၣ်နာ်ကစၢ်ခရံာ်, နမ့ၢ်တနာ်ကစၢ်ခရံာ်ဘၣ်န့ၣ်နီၤ နလဲၤတုၤဆူမူခိၣ်တသ့ဘၣ်နီၤ. အဝဲန့ၣ်မ့ၢ်ဝဲဒၣ် Palm Sunday မ့ၢ်နီၤ, ထီလါမုၢ်နံၤအတၢ်သိၣ်လိပှၤနီၤ. ဒီး ဆူညါတနွံန့ၣ်နီၤ ကဘၣ်ဃးဝဲဒၣ်လၢကစၢ်ခရံာ် ဂဲၤဆၢထၢၣ်သမူထီၣ်က့ၤ အဂ့ၢ်မ့ၢ်နီၤ. အဃိသတးန့ၣ် တနံၤညါအံၤအီၤဒ်န့ၣ် ဘၣ်ဃးလၢထီလါမုၢ်နံၤအဂ့ၢ်အီၤဒ်န့ၣ် ယကတဲပျးပှဲၤအံၤနီၤ. အဃိသတးန့ၣ် ယဆၢမုၢ်လၢ်လၢအဝဲန့ၣ် သုဒိကနၣ်တၢ်န့ၣ် ကဒိးန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါမ့ၢ်နီၤ. ဘျီကအိးထီၣ်စ့ၢ်ကီးသုသးမဲာ် ဘၣ်ဃးလၢသုထံၣ် သုဆိကမိၣ်လီၤသုသးဒ်သိးပှၤခရံာ်ဖိန့ၣ်နီၤ, သုကဘၣ်မ့ၢ်ပှၤဒ်လဲၣ်တဂၤလဲၣ်နီၤ. ပကတဲဒ်လဲၣ် ကဟ့ၣ်အါထီၣ်သု ကဒုးကပီၤထီၣ်သုသးအမဲာ်မ့ၢ်နီၤ, ယဆၢမုၢ်လၢ်. ဒီးဒ်န့ၣ်အသိးလၢယတၢ်စံးကတိၤအပူၤန့ၣ်ယါ, ယတၢ်ကမူၤကမၣ်သ့ၣ်မ့ၢ်အိၣ်န့ၣ် ယဃ့ဝံသးစူၤလၢသုကပျၢ်ယတၢ်ကမၣ် ဘၣ်မနုၤဃိလဲၣ်, ယတမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်လၢဖျိလံာ်စီဆှံကၠိသ့ၣ်မတၤသ့ၣ်ဘၣ်နီၤ. အိၣ်လၢယ ယသိၣ်လိအါလၢဒဲဝီအခါန့ၣ်နီၤ ယလဲၤမၤလၢ mission ကၠိန့ၣ် ယမၤလိဘၣ်လံာ်စီဆှံဖးနီၤ ဘါထုကဖၣ်သ့ၣ်မတၤသ့ၣ် လဲၤခီဖျိဘၣ်ဖးအါညါနီၤ ဘၣ်ဃးလၢတၢ်မၤလိလံာ်စီဆှံဒီး အိၣ်ဒီးသရၣ်တဖၣ်လၢအတၢ်လဲၤခီဖျိလၢတၢ်စူၢ်တၢ်နာ်ဆူၣ်တဖၣ်နီၤ ပအိၣ် အဝဲသ့ၣ်တဖၣ်ဟံးစုနဲၣ်ကျဲဘၣ်မ့ၢ်နီၤ ဒီးဒ်န့ၣ်အသိးန့ၣ် လၢယနီၢ်ကစၢ်ဒၣ်ဝဲ ယဃုဖးလံာ်စီဆှံမ့ၢ် ဃုသ့ၣ်ညါအါထီၣ်မ့ၢ် အဃိသတးန့ၣ် တၢ်လၢတၢ်ပှဲၤတအိၣ်ဘၣ် တၢ်စံးတၢ်ကတိၤန့ၣ် အကမၣ်ကအိၣ်လီၤ ပကဲပှၤဟီၣ်ခိၣ်ဖိလီၤ အဃိသတးန့ၣ်နီၤ အမ့ၢ်ကမၣ်န့ၣ်နီၤ ဃ့ဝံသးစူၤလၢသုကကွၢ်ကပၤနီၤ တၢ်ဂံၢ်စၢ်ဘါစၢ်နီၤ အဃိသတးန့ၣ်နီၤ လၢခံန့ၣ် ယအဲၣ်ဒိးအဝဲန့ၣ် တဲပျးသုတၢ်လီၤနံၤတခါနီၤ ဘၣ်ဃးဝဲဒၣ်လၢထီလါမုၢ်နံၤနီၤ ထီလါမုၢ်နံၤနီၤ အဝဲန့ၣ် တၢ်တဲဝဲဒၣ်တဘျီမ့ၢ်နီၤ တၢ်ဖိသရၣ်အိၣ်တဂၤ တၢ်ဖိသရၣ်အိၣ်တဂၤန့ၣ် အဝဲအဖိခွါ အဟံၣ်ဖိဃီဖိအိၣ်မ့ၢ်နီၤ ဘျီဘၣ်လၢတနံၤန့ၣ် အဖိခွါ အဖိအကျါန့ၣ် အဖိခွါတဂၤန့ၣ်နီၤ အဝဲန့ၣ် အကိာ်ယူၢ်ဘိဆါမ့ၢ်နီၤ အကိာ်ယူၢ်ဘိဆါဘၣ်ကဒီးလၢထီလါမုၢ်နံၤဒီး အဝဲတလဲၤဘါဘၣ်ယွၤဘၣ် အဝဲအိၣ်လၢဟံၣ် ဘျီန့ၣ်န့ၣ် အမိၢ်အပၢ်ဒီးအဒီပုၢ်ဝဲၢ်ဆၢလဲၤဘါယွၤ ဘျီန့ၣ်န့ၣ် အပၢ်ဟဲက့ၤအီၤန့ၣ် အပၢ်ဟဲက့ၤကၠီၣ်ဝဲဒၣ်ထီလါဒ့တဒ့မ့ၢ်နီၤ အဝဲန့ၣ် အနီၢ်ကီၢ်န့ၣ် တၢ်ခါန့ၣ် ကဲစူပလိာ်အဒ့နီၤ တကဲထီလါဘၣ် ကဲစူပလိာ်မ့ၢ်နီၤ စူပလိာ်အဒ့ ဘၣ်မနုၤဃိလဲၣ် လၢမုၢ်ထီၣ်တၢ်ကသါန့ၣ် စူပလိာ်အမုၢ်အိၣ်အါမးနီၤ အဃိသတးန့ၣ် အပၢ်ဟဲက့ၤစိာ်ဝဲဒၣ် စူပလိာ်အဒ့ဒီး အဒီပုၢ်ဝဲၢ်ဆၢန့ၣ် ဘျီအဝဲသံကွၢ်ဝဲဒၣ်မ့ၢ်နီၤ တၢ်တခါအံၤန့ၣ်နီၤ သုမၤမတၤဒ်လဲၣ်နီၤ ဘျီဒ်န့ၣ် အပၢ်တဲဆၢအီၤမ့ၢ်နီၤ တၢ်ဒ့တခါအံၤန့ၣ်နီၤ အဝဲန့ၣ် ပှၤဂီၢ်မုၢ်ပာ်ထီၣ်လၢကစၢ်ခရံာ်အခိၣ်သးခံလိၤ ဖဲအဟဲအခါမ့ၢ်နီၤ န့ၣ် အဝဲန့ၣ် အပၢ်အဲၣ်ဒိးစံးတၢ်န့ၣ်လၢဖဲကစၢ်ခရံာ်ဟဲနုာ်လၢယရူၤၡလ့ၣ်န့ၣ် ပှၤဂီၢ်မုၢ်ပာ်ထီၣ်လၢကစၢ်ခရံာ်အခိၣ်လိၤဒီးဒါလီၤန့ၢ်အီၤမ့ၢ်နီၤ နာ်က့အပၢ်တဲအီၤဒ်တဲလၢ တၢ်စူပလိာ်အလးတခါန့ၣ်နီၤ ပှၤဂီၢ်မုၢ်ပာ်ထီၣ်လၢကစၢ်ခရံာ်အခိၣ်သးခံလိၤ ဖဲကစၢ်ခရံာ်ဟဲလီၤအခါ ဘျီဒ်န့ၣ် အဖိခွါန့ၣ် တဲဝဲဒၣ် နထံၣ်ဧါ ကစၢ်ခရံာ်တဂၤအံၤန့ၣ် ယတလဲၤဘါယွၤတသီဘၣ်န့ၣ် အဝဲဟဲလီၤ ယလဲၤဘါယွၤကိးနံၤဒဲးဘၣ်န့ၣ်န့ၣ် အတဟဲလီၤဘၣ်နီၤ အဝဲတဲဒၣ်ဒ်န့ၣ် လၢအဝဲတၢ်ဆိကမိၣ်ဒ်အဆိကမိၣ်လၢကစၢ်ခရံာ်ဟဲနီၢ်ကီၢ်လၢအဝဲသရိာ်မ့ၢ်နီၤ အနီၢ်ကီၢ်ဒ်န့ၣ် အပၢ်အဲၣ်ဒိးတဲလၢဖဲကစၢ်ခရံာ်ဟဲနုာ်လၢဝ့ၢ်ယရူၤၡလ့ၣ်အခါမ့ၢ်နီၤ အဃိသတးန့ၣ်ကဲ ယဆိကမိၣ်ဒ်အလီၤနံၤတစဲးမ့ၢ်နီၤ အဃိသတးန့ၣ် တဲပျးသုတခါန့ၣ် ဘၣ်ဃးလၢထီလါမုၢ်နံၤန့ၣ်ပှဲၤအံၤနီၤ အဃိသတးန့ၣ် မ်ကစၢ်ယွၤကဆိၣ်ဂ့ၤသုဒီးအံးက့ၤကွၢ်က့ၤသုဒီးအဝဲန့ၣ် ဒုးအိၣ်မူဒံးသု ဒ်အတၢ်ဘၣ်သးအသိး ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်တက့ၢ်နီၤ နၤလၢအဂ့ၤကိးဂၤဒဲးလီၤနီၤ ယကပ့ၤတၢ်ခဲအံၤကလဲၣ် အဝဲတဖျါလၢ